ဂီၤနံၤဟါနၤလၢအဂ့ၤ ကိးဒံနီၢ်ဂၤဒဲး, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်သးဒီးပၢခုၣ်ယုၢ်ဒီးလံနီၤ. မုၢ်ဟါတဟါညါခဲအံၤဒုး ပၢခုၣ်ယုၢ်ကတဲပၠးဒီးနီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤအဂ့ၢ်အကျိၤနီၤ. ဘၣ်ဃးလၢတၢ်တဆဲးဒုး န့ၢ်ဝဲဒၣ်ယဲၢ်ဆဲးလံနီၤ. န့ၢ်ဝဲဒၣ်ယဲၢ်ဆဲးဒီး ယဘၣ်ဒီးယဆိကမိၣ်ဒီးကကတၢၢ်ညါဝဲတၢ်ယဲၢ်ဆဲးအံၤလီၤနီၤ. ဘၣ်ဒီး မ့ၢ်ကအိၣ်ဒံးလၢ အယဲၢ်ဆဲးဆူမဲာ်ညါဃီဒီး မ့ၢ်ကအိၣ်ဒံးအဒုးတသ့ၣ်ညါဘၣ်နီၤ. ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဘၣ်ဒီးကတုၤဖဲယဲၢ်ဆဲးလီၤနီၤ. သနာ်က့ဒီး ပတမၤယံာ် ပတမၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်ဘၣ်ဃးဒီးလၢ နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤန့ၣ် တုၤမ့ၢ်လၢ ဝဲကွၢ်လီၤပှၢ်မုၢ်ဖးဒိၣ်မ့ၢ်ပူၤလီၤဒီး ဝဲလဲၤလီၤဝဲဒၣ်န့ၣ် ဒီပုၢ်ဝဲၢ်ခံဂၤန့ၣ်နီၤ. လဲၤလီၤ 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 ပှၢ်လ့ခိၣ်လ့ကျါဂ့ၢ်သူကျါဂ့ၢ်ဂီၤကျါထီလီၤ လီၤတဖှိးန့ၣ် လီၤတဖှိးလီၤတဖှိး ဒီပုၢ်ဝဲၢ်ခံဂၤန့ၣ် လီၤလၢသ့ၣ်ခံခိၣ်မတၤခိၣ် ဂ့ၢ်သူဆှုၣ်မတၤဆှုၣ်န့ၣ် လီၤမၢ်လီၤ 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 လီၤလီၤတုၤဝဲလၢ ထံကွၢ်ခံန့ၣ်တဘိသဲးဒီး တုၤဝဲထံကွၢ်ခံန့ၣ်ဒုး ထံဒုးတအိၣ်ဒံးဘၣ်, ထံန့ၣ်ယွၤသီၣ်လူၤလၢ်ဒံး ဒီပုၢ်ဝဲၢ်ခံဂၤန့ၣ် အိၣ်ဘှံးန့ၢ်သးပျၢ်ပှၢ် တဲဒၣ်ဘၣ်ဃးဒီးလၢ ပဟးဃုဝဲဒၣ် တၢ်ဘူၣ်တၢ်ဘါအံၤ ပှၢ်တၢ်လၢတၢ်ဘူၣ်တၢ်ဘါနဃုဘၣ်နၤ နီၢ်မ့ၢ်လၢတၢ်ဒဲးသိးတၢ်ဒဲးဘးဒံးမး, မ့မ့ၢ်လၢနဃုတၢ်ဂ့ၤဒီးနဃုဘၣ်နၤဒိၣ်မး, မ့မ့ၢ်လၢတၢ်အၢဒီးနဃုဘၣ်ဘီလီၤတဲဝဲ. အနီၢ်တဲအီၤမ့ၢ် ပှဲၤက့ၤ တၢ်လၢတၢ်အၢတၢ်သီန့ၣ် နဃုဘၣ်ညီ, တဲဝဲဒၣ်မ့ၢ်ဘၣ်ဃးလၢတၢ်ဂ့ၤဒီး ပဃုဘၣ်အံၤကီတကဲး, တဲဝဲလၢဖဲဒၣ်အံၤန့ၣ် တဲနံၤတဲနၤလံ, အအံၤန့ၣ် ဘၣ်လီၤဒီးလ့ခိၣ်လ့ကျါ, လီၤဒီးသ့ၣ်ခံကျါမတၤကျါ တၢ်ဆှုၣ်မှဲကျါမတၤကျါလီၤ, တဲဝဲခါန့ၣ်တအီၣ်ဘၣ် မ့ၢ်တအီၣ်ဘၣ်ထံဒံးဘၣ်. မ့မ့ၢ်လၢတၢ်အၢတၢ်သီန့ၣ် နမၤဖဲတဖျးဆံးမဲာ်န့ၣ်အန့ၣ်လီၤ တဲဝဲ. မ့ၢ်ဘၣ်ဃးလၢ တၢ်ဘူၣ်တၢ်ဘါတၢ်ဂ့ၤတၢ်ဝါဒီး ခါအံၤမးန့ၣ် ပဃုဒၣ်အံၤအနံၤနံၤကၠီနၤနၤကၠီလံ, မၤတထံၣ်တိၢ်နီၣ်ဒံးဘၣ် တဲဝဲ. ခီဒီးဘၣ်မၤဘဲဘဲ ဒ်သိးဒီး အနီၢ်တဲအီၤန့ၣ် က့ၤက့ၤ ဘၣ်မၤဘဲဘဲဒီးတၢ်ခဲလၢာ်ကျါန့ၣ် ပဘၣ်ဝံသးစူၤလီၤ. ခဲအိၣ်ဘှံးဝံၤလံ အနီၢ်တဲအီၤလဲၤခီ, ဘျီညါခဲန့ၣ် ပျၢ်လီၤသီၣ်ခံန့ၣ်လဲၤဒီးဝဲဒၣ်န့ၣ်နီၤ, လဲၤ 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 လီၤ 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 တုၤဝဲလၢ ထံကျိယွၤလီၤလၢ ထံကျိယွၤလီၤဝဲဒၣ်လၢ လၢကျါန့ၣ် ရူၤရီၤ ရူၤရီၤ ထံကျိတဘိန့ၣ် တဲတမ့ၢ်လၢအဒိၣ်ဒိၣ်ထီထီယဲဘၣ်နၤ, ဘၣ်ဒီးကဃိညီလၢခီၣ်လ့ခိၣ် ခီၣ်လ့ခိၣ်ဆၢလၢ်နီၤ. ဘျီန့ၣ်ပှၤဘၣ်ဃးလၢလၢကျါန့ၣ် တဲဝဲဒၣ်ထံဒုးဝံၣ်မး ထံဆှံမး, အိၣ်ဝဲထံဆှံလၢ်နီၤနီၤ လ့ၣ်ဖိညၣ်ဖိဝဲပြဲၤကဒဲးန့ၣ် လၢခိၣ်လၢကျါန့ၣ်, ပှၤဒီပုၢ်ဝဲၢ်ခံဂၤန့ၣ် ဆ့ၣ်နီၤလၢခိၣ်န့ၣ် အီၣ်အိၣ်ဘှံးဝဲဒၣ်တပျၢ်ဘျီန့ၣ် အီၣ်ဝဲဒၣ်ထံလၢဘျဲဘျဲလီၤဒီး လီၤဃီဝဲဒၣ်ထံန့ၣ်နီၤ. လီၤဃီ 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 လီၤဃီတုၤဝဲလၢ ဒ်သိးလၢ ထံကျိလၢအဒိၣ်ထီၣ်ဒီးတကဲးနီၤ. ဝဲလီၤဃီလၢန့ၣ် ထံကျိန့ၣ်ဒိၣ်ထီၣ်တကဲး ကွၢ်ဝဲဒၣ်လၢဖးလဲၢ်တဖျၢၣ်အခိၣ်အံၤဒီး ဒ်သိးမးလၢ ပှၤကညီလီၢ်ဆှုၣ်တၢ် ဒ်သိးမးလၢပှၤလီၢ်လီၤအီၣ်လုၢ်ထံ ဒ်သိးမးလၢပှၤလီၢ်ပှၤကျဲအိၣ်လဲၣ်, တဲဝဲဒၣ်နီၢ်နီၢ် နကွၢ်ကွၢ်ယၤ ဒီးအနီၢ်တဲမ့ၢ်နၤ ဒ်သိးမးလၢပှၤလီၢ်ပှၤကျဲ ဒ်သိးမးလၢပှၤအီၣ်လုၢ်ထံအီၣ်လုၢ်နိအိၣ်ညီမူနီၢ်နၤ. တဘျီန့ၣ် ဒီပုၢ်ဝဲၢ်ခံဂၤန့ၣ် ဟးဆှၣ်ကွၢ် ဟးဆှၣ်ကွၢ်ဝဲဒၣ်န့ၣ်နီၤ, ပှၤကွၢ်ဝဲဒၣ်ဒ်သိးဒီးအလီၢ်ပဲလီၤတၢ်ပဲဘိအိၣ်လဲၣ်နၤ တဲဝဲနီၤ, နကွၢ်ကွၢ်မ့ၢ်ထံၣ်နၤ, နနီၢ်တဲအီၤမ့ၢ်တၢ်ပဲဘိဒုးအိၣ်လံ ပှၤလီၤစၢၤလီၤဝဲဒၣ်လၢဂ့ၢ်, နကွၢ်အံၤ တဲဝဲဒၣ်ဘၣ်ဒီးပှၤအိၣ်ဘူးဖဲတဒူၣ်ဒူၣ်ဧဲ တဲဝဲ, ဟးဃုကွၢ်ဝဲမဲာ်မုၢ်ခိၣ်န့ၣ် ဃုကွၢ် ဃုကွၢ် တဲအဂၤခီၣ်လီၢ်အိၣ်နၤနီၤ, အခီၣ်လီၢ်အိၣ်နၤဧၢ တဲဝဲ, အနီၢ်တဲအီၤမ့ၢ်အိၣ်န့ၣ်အိၣ်ဒၣ်ဝဲ ဟးဃုကွၢ်လၢအကျဲ, အကျဲန့ၣ်မ့ၢ်ကက့ၤထီၣ်ဖဲလဲၣ် ကက့ၤထီၣ်ဖဲလဲၣ်နၤ ဟးဃုကွၢ်ကွၢ်ဒံး. ဘျီန့ၣ် ဒီပုၢ်ဝဲၢ်ခံဂၤန့ၣ် ဟးဃုကွၢ်ဝဲဒၣ်န့ၣ်နီၤ, ဟးဃုကွၢ် ဟးဃုကွၢ်ဝဲပှၤကျဲန့ၣ်အိၣ်ကဲကဲန့ၣ်လီၤ. တၢ်ပှၤလ့လိၤကွၢ်မုၢ်ဆ့ၣ်ကွၢ်မုၢ်နံၤဘျီဒီး ပှၤကျဲန့ၣ် ဂၤလ့လိၤကျဲန့ၣ် တဲအိၣ်ညီတစဲးဖျါညီမိၢ်မိၢ်နီၢ်နီၢ်လီၤနီၤ. ဘျီန့ၣ်တၢ်တဲဝဲနီၢ်ကျဲအိၣ်နၤ, မ့ၢ်ပကပျး မ့ၢ်တပျးဘၣ်ခီ, အနီၢ်တဲပထံၣ်ကျဲလီၤဒီး ပကဘၣ်ပျး, ဒ်သိးဒီးကမ့ၢ်ကဒီးလၢ တၢ်ဘူၣ်ကျဲတၢ်ဘါကျဲဧါ, မ့မ့ၢ်လၢတၢ်ဘူၣ်ကျဲတၢ်ဘါကျဲဃီဒီး ပကပျးဘၣ်ဝဲလၢက့ၤဂီၢ်ဝဲ, တနၤမ့ၢ်က့ၤ နီၢ်ကထူဖးသဲကမီၤပျးထံ တဲဝဲဒၣ်. ဘျီန့ၣ်အနီၢ်န့ၣ်တၢ် ဘ့ၣ်လီၤမဲာ်န့ၣ် ဘါလီၤဝဲဒၣ်ကျဲတဘိန့ၣ်တၢ်, ကျဲဧၢ တဲဝဲဒၣ်, မ့မ့ၢ်က့ၤလၢ တၢ်ဘူၣ်ကျဲတၢ်ဘါကျဲန့ၣ် သးကပျးဒီးကလဲၤဘၣ်ဝဲလၢက့ၤဘၣ်ဝဲ တဲဝဲဒၣ်. မ့မ့ၢ်လၢတၢ်အၢတၢ်သီကျဲန့ၣ် ဒ်သိးဒီးလဲၤတကုဖးဖီန့ၣ် လီၤမၢ်ကွံာ်ဒၣ်ဝဲ တဲဝဲဒၣ်. မ့မ့ၢ်လၢ တၢ်အၢတၢ်သီကျဲန့ၣ် လဲၤတကုဖးဖီန့ၣ် လီၤမၢ်လီၤ တဲဝဲ. မ့မ့ၢ်လၢတၢ်ဂ့ၤတၢ်ဝါကျဲန့ၣ် ဆှၢယၤတုၤလၢတၢ်ဘူၣ်ကျါတၢ်ဘါကျါ တဲဝဲ. တဘျီန့ၣ် ထူဖးသဲကမီၤကန့ၣ်ဘျီဒီးတၢ် ပျးထီၣ်ကျဲလဲၤဝဲဒၣ်န့ၣ်နီၤ. လဲၤလဲၤလဲၤပှၤကျဲဒုးဒ်ယံာ်ထီၣ်ဒီးဒ်ပျီထီၣ်က့လီၤနၤ. ဘျီန့ၣ်ဒ်ယံာ်ထီၣ်ဒီးဒ်ပျီထီၣ်, ဒ်ယံာ်ထီၣ်ဒီးဒ်ပျီထီၣ်ဘျီဒီးတၢ် ဝဲလဲၤလဲၤလဲၤထံၣ်ဝဲလၢ ပှၢ်ဒဲဒီးတဖျၢၣ်နၤ တဲဝဲဒၣ်. ထံၣ်ဝဲလၢပှၢ်ဒဲတဖျၢၣ်လီၤဒီးတၢ် အတဲဝဲဒၣ်အနီၢ်န့ၣ် ပှၤလဲၤဘၣ်ကဘိ အနီၢ်နၤ. အနီၢ်တဲအီၤ ပလဲၤမ့ၢ်တဘူၣ်ဘၣ်ဒီး ပတအီၣ်ဘၣ်မဲာ်တအီၣ်ဘၣ်ထံဘၣ်. တနၤမ့ၢ်က့ၤဒီး သးထူကဖၣ်တၢ်န့ၣ်ဒီး သးဃ့ထူကဖၣ်တၢ်ဒီး တမ့ၢ်လၢ တၢ်အၢတၢ်သီယဲၢ်ဖဲလဲၣ်. အနီၢ်တဲကမ့ၢ်လၢတၢ်ဘူၣ်တၢ်ဘါလီၢ်ယၢ်ဒီး သးဆိကမိၣ်ဒီး မ့ၢ်ကန့ၣ်န့ၣ် နီၢ်နီၢ်ကလဲၤလၢညါ တဲဝဲအနီၢ်န့ၣ်လဲၤဃီၤဝဲဒၣ်န့ၣ်နီၤ. ဘၣ်ညါခဲန့ၣ် အနီၢ်လဲၤဃီၤဖြီဖြီဖြီလဲၤတုၤဝဲဒၣ်လၢအဒဲလၢခီၣ်ထံးန့ၣ်နီၤ. န့ၣ်ဃီဒုးပှၤဒဲဒုးတမ့ၢ်ဘၣ်နီၤ, မ့ၢ်ဝဲဒၣ်လၢအ့ၣ်သ့ၣ်အဖၠၣ်ဃီနီၤ. မ့ၢ်ဝဲဒၣ်လၢအ့ၣ်သ့ၣ်ဖၠၣ်လီၤဒုးတၢ် ဘၣ်ဒီးလၢအ့ၣ်သ့ၣ်န့ၣ်ဟဲအီထံယဲနီၤ. အ့ၣ်သ့ၣ်ဟဲအီထံဘျီဒုးတၢ် အ့ၣ်သ့ၣ်တဲအီၤ, တကးမုၣ်တကးခွါ မ့ၢ်သုကလဲၤသုကက့ၤဖဲလဲၣ်, ဘၣ်ထံၣ်သုဟဲသုက့ၤနီတဘျီလီၤ. တၢ်လီၢ်ဖဲအံၤဒုး မ့မ့ၢ်လၢ ပှၤကူပှၤကညီလၢ အဃၣ်ဃိဃၣ်ဃၢၤဒုး ဟဲတတုၤကြီဘၣ်, ပှၤမ့ၢ်ဟဲမ့ၢ်တုၤဘၣ်ဖိတဂၤဂၤဒုး မ့ၢ်တၢ်လၢပှၤကညီလၢအဂ့ၤဂ့ၤဘၣ်ဘၣ် ပှၤကညီလၢအစီစီဆှံဆှံလီၤ တဲဝဲဒၣ်. မ့ၢ်ဘၣ်ဃးဒီးလၢပှၢ်တဘ့ၣ်န့ၣ် တဲဝဲဆၣ်ဖိကီၢ်ဖိန့ၣ်အိၣ်ဝဲဒၣ်ကလုာ်ကလုာ်လီၤ. ဘီၣ်သိၣ်တၢ်သူတိၢ်တလိၣ်ဒီးတကးဒီးကဝဲၤတၢ်ကဝၤအိၣ်ကိးမံၤဒဲး တဲဝဲဒၣ်. ခီဒုးသုဟဲတၢ်န့ၣ် မ့ၢ်တၢ်လၢသုတၢ်ဘူၣ်အိၣ်ဃီလီၤ. သုတၢ်ဘူၣ်မ့ၢ်တအိၣ်ဃီဒီး ဘၣ်ဘၣ်ဒီးသုဟဲထံၣ်လိာ်သးဒီးဖုသ့ၣ်ဘၣ် တဲဝဲဒၣ်. ဖုသ့ၣ် တဲဒၣ်ဒီး ကြၢးလၢပတၢ်ဘူၣ်ပတၢ်ဘါအိၣ်က့မး, ဒီးပဝဲခီဒုးပတကျၢၢ်တၢ်ဘူၣ်တၢ်ဘါဘၣ် တဲဝဲဒၣ်. ခီဒုးပတသ့ၣ်ညါတၢ်ဘၣ်ဒီး တၢ်တသ့ၣ်ညါပှၤက့ဘၣ်မး, ဒီးပဆိကမိၣ်လၢပကဟဲဃုဝဲဒၣ် လၢသးနီၢ်ဆံးခါန့ၣ် သးမိၢ်သးပၢ်တဲပၠးယသးန့ၣ် ဘၣ်ဃးဒီးလၢအ့ၣ်သ့ၣ်န့ၣ် အိၣ်ဝဲဒၣ်လၢပှၢ်မုၢ်သီထိပူၤ တဲတအိၣ်လၢသဝီပူၤဘၣ်. သးဝဲဒၣ်ဒီး တုၤမ့ၢ်လၢသးမိၢ်ပၢ်တ့ၢ်လီၤသးဝံၤဘျီန့ၣ် သးမိၢ်သးပၢ်ပာ်တ့ၢ်လီၤသးဝံၤဘျီဒီး သးမိၢ်သးဟးဃုဝဲဒၣ်တၢ်ဘူၣ် ဟးဃုဝဲဒၣ်တၢ်ဘါ တဲဝဲဒၣ်ဘၣ်ဃးဒီးလၢ တၢ်ဘူၣ်တၢ်ဘါန့ၣ် သးတကျၢၢ်လိာ်သးနီတခဲနီတခိၣ်ဘၣ်. အအံၤန့ၣ် သးဟဲဃုဝဲဒၣ်တၢ်ဘူၣ်တၢ်ဘါလီၤ. မ့ၢ်တၢ်လၢသးဃုတၢ်ဘူၣ်တၢ်ဘါခိၣ်ဃိန့ၣ်လီၤ. ဘၣ်ဒီး တၢ်အၢတၢ်သီသ့ၣ်ဒီး ဒုးပူၤခိၣ်ဒုးဖျဲၣ်ခံယၤက့ ဘၣ်ဒီးတၢ်အၢတၢ်သီန့ၣ် ကဒုးပူၤယၤကန့ၣ်လီၤ တဲဝဲဒၣ်. သးဆိကမိၣ်သးလၢသးဝဲန့ၣ် သးကဟဲဃုဝဲဒၣ် တၢ်ဘူၣ်တၢ်ဘါ တဲဝဲဒၣ်. အိ ဖုအ့ၣ်သ့ၣ်တဲ မ့မ့ၢ်ယဲလၢနဃုတၢ်ဘူၣ်တၢ်ဘါဒီး တကးမုၣ်ဖိ တကးခွါဖိဧၢ တဲဝဲဒၣ် ဟဲထီၣ်လၢဖုအ့ၣ်သ့ၣ်အိၣ်တ့ၢ်. ဘျီန့ၣ်အဝဲလဲၤထီၣ်ဝဲဒၣ်လၢဖုအ့ၣ်သ့ၣ်အိၣ်န့ၣ်နီၤ. လဲၤထီၣ်လၢဖုအ့ၣ်သ့ၣ်အိၣ်ဘျီဒီးတၢ် ဖုအ့ၣ်သ့ၣ်တဲအီၤအံၤန့ၣ် နတဲလၢနကဟဲဃုတၢ်ဘူၣ် နကဟဲဃုတၢ်ဘါမ့ၢ်ယၤ ဟဲဃုတၢ်ဘူၣ် ဟဲဃုတၢ်ဘါ တဲဝဲဒၣ်သးဝဲန့ၣ် သးကတဲညီနၤလၢလိၤလိၤလီၤ ဖုအ့ၣ်သ့ၣ်ဧၢ တဲဝဲဒၣ်လၢညါခီၣ်ထံးခါန့ၣ် သးမၤလိာ်သးမၤအၢဘၣ်သး ပှၤကညီပှၤကူပှၤကညီဒီဒူၣ် သးမၤသံဘၣ်ပှၤကူပှၤကညီဒီဒူၣ် ပဒီပုၢ်ဝဲၢ်ခံဂၤအံၤ ဒီးဖုအ့ၣ်သ့ၣ်တဲအီၤ နမၤသံဘၣ်ပှၤကူပှၤကညီန့ၣ် အမၤနၤန့ၣ် တၢ်ဂ့ၢ်တၢ်ကျိၤဒ်လဲၣ်. ဘျီညါခဲန့ၣ်သးနီၤ ဘီၣ်သိၣ်သူန့ၣ် ဝဲတဲပၠးဝဲဒၣ်ဖုသ့န့ၣ်နီၤ, တတီၤဖဲန့ၣ် တတီၤဖဲန့ၣ် တတီၤဖဲန့ၣ်နီၤ ဘၣ်ဃးဒီးလၢ ပှၤကညီန့ၣ် သးတဲအီၤက့ၤနီၤ လိၤလိၤလၢသးကမၤသံအီၤန့ၣ် သးဟ့ၣ်အတၢ်ခွဲးတၢ်ယာ်, သးဟ့ၣ်ဝဲဒၣ်တၢ်ဆၢကတီၢ် တဲဝဲဒၣ်, သးသိၣ်ဂ့ၤသးသိၣ်ဝါထီၣ်လၢ မ့ၢ်တဂ့ၤမ့ၢ်တဝါဘၣ်ဘျီဒီး လီၤဘၣ်မၤသံဒီးသးမၤသံ တဲဝဲဒၣ်. မ့မ့ၢ်လၢသးသိၣ်ဂ့ၤသးသိၣ်ဝါ သးဟ့ၣ်တၢ်ဆၢကတီၢ်တၢ်န့ၣ် အန့ၣ်လီၤဒီး သးတမၤသံအီၤက့ဘၣ် တဲဝဲဒၣ်. ဒ်သိးဒီးဖုသ့ၣ်တဲအီၤတၢ်လၢ နမၤသံအီၤန့ၣ် အဂ့ၢ်အကျိၤဒ်လဲၣ်. ဖုသ့ၣ်ဧၢ, တၢ်ဂ့ၢ်တၢ်ကျိၤဝဲဒုးမ့ၢ်တဲပၠးနၤဒုးအထီတလၢတဲ သးကတဲပၠးနၤဖဲအဖုၣ်ဃီလီၤ. ဘၣ်ဃးဒီးလၢ သးဒူသးသဝီန့ၣ်လၢညါခါန့ၣ် သ့ၣ်ခိၣ်ဖးဒိၣ်အိၣ်ဝဲဒၣ်တဂၤ တဲဝဲဒၣ်. သ့ၣ်ခိၣ်ဖးဒိၣ်တဂၤန့ၣ် အတၢ်အိၣ်အတၢ်ယၢၤ အတၢ်အိၣ်အတၢ်ယၢၤ အိၣ်ဒၣ်ပျဲၢ်အိၣ်ဒၣ်ဘီၣ်, တၢ်မၤနးအီၣ်ဒူဖိ မၤနးအီၣ်သဝီဖိတဲဝဲ, အမၤအီၣ်သ့ၣ်မၤအီၣ်ဝၣ်တၢ်, မၤအီၣ်လၢၢ်မၤအီၣ်လ့ မၤဝဲဒၣ်ဒူဖိသဝီဖိလဲၤခူၣ်လဲၤမၤန့ၣ် တဲဒၣ်ဝဲဟ့ၣ်လီၤကျိၣ်အစ့အီၤဒီး တကဲတကိးယဘၣ်တၢ်, အဝဲခူၣ်လၢၢ်ခူၣ်လ့ထံလီၤ မဲာ်လီၤလၢၢ်လီၤရံး မဲာ်လီၤရံးတၢ်, ဒူဖိသဝီဖိအီထံအီနိန့ၣ် တသ့တဘၣ်လၢၤဘၣ် ထံဒုလီၤကပ့ၤဒုလီၤဒ်န့ၣ် တဲဝဲဒၣ်. ဒီးသးကွၢ်ဒုးတၢ် လီၤသးကညီၤလီၤသးကညီၤလၢဒူဖိသဝီဖိတကျး, ဒီးသးလဲၤတဲဝဲခီဒုး သးလဲၤတဲဝဲဒၣ်သ့ၣ်ခိၣ်န့ၣ် တဲဝဲဒၣ် သးလဲၤတဲနာ်က့ဒုးတန့ၢ်ဘၣ်. တၢ်လၢသ့ၣ်ခိၣ်တဂၤန့ၣ် လၢအလဲၤပူၤကွံာ်လၢညါခါန့ၣ် တဲဝဲဒၣ်, အတၢ်မၤဒၢၣ်မၤလီၤဘၣ်သးမိၢ်, တဲဝဲသးမိၢ်သးပၢ်မၤဖှီၣ်မၤနးဝဲဒၣ်, တၢ်လၢသးမိၢ်သးပၢ်န့ၣ် တမ့ၢ်လၢတၢ်အိၣ်တၢ်ယၢၤဘၣ် တဲဝဲဒၣ်. အတၢ်မၤအီၣ်နးဝဲဒၣ်သးမိၢ်သးပၢ်န့ၣ် တဟ့ၣ်လီၤသးမိၢ်ကျိၣ် တဟ့ၣ်လီၤသးပၢ်စ့ဘၣ်. တုၤမ့ၢ်လၢတဟ့ၣ်လီၤသးမိၢ်စ့သးပၢ်စ့ဘၣ်ဘျီဒုးတၢ်, ဒီးမၤနးမၤဖှီၣ်ယွၤန့ၣ် သးမိၢ်န့ၣ်ထံးထၣ်ဝဲဒၣ်လၢ ဘၣ်ဃးဒီးလၢသးဖိမ့ၢ်အိၣ်န့ၣ် ကနၢၤဒၣ်ဝဲသ့ၣ်ခိၣ်တဂၤအံၤ တဲဝဲ. ဘျီန့ၣ်ဒ်သိးလၢ သးမိၢ်န့ၣ်တဲပၠးသးမး တဲဝဲ. သးမိၢ်န့ၣ်တဲယၤန့ၣ်ဝံၤဘျီန့ၣ် သးမိၢ်န့ၣ်ဒၢထီၣ်လီၤတဲဝဲဒၣ်. တုၤမ့ၢ်လၢသးမိၢ်ဒၢထီၣ် သးမိၢ်န့ၣ်တဲဝဲဒၣ် အဒၢထီၣ်န့ၣ် သးမိၢ်န့ၣ်အိၣ်လၢအနံၣ် 40 ဘျဲၣ်လံ တဲဝဲဒၣ်. နီၢ်နီၢ်န့ၣ် တကြၢးဘၣ်လၢဒၢထီၣ်လၢၤဘၣ် တဲနံၣ် 40 ဘျဲၣ်လီၤန့ၣ်, မ့ၢ်ဒၣ်တုၤလၢ သးမိၢ်ဒၢထီၣ်ဝဲသးန့ၣ် သးပုၢ်တဂၤအံၤ တဲတဒၢဃီလီၤ. သးဒိၣ်ထီၣ်လီၤဒ်သိးဒီး သးမိၢ်တၢ်ထံးထၣ်အိၣ်ပာ်ယၤန့ၣ်ဒီး သးမၤနၢၤဝဲဘၣ်ဃးလၢသ့ၣ်ခိၣ်တဂၤန့ၣ် သးန့ၢ်ဝဲဒီးသးဖးတံၢ်ကိးဝဲဒၣ် သးဖးတံၢ်ဖျဲၣ်ချ့ဝဲတဂၤ တဲဝဲဒၣ်. ဒီးသးန့ၢ်ဝဲဒီးသးတကိးသၢဂၤဒီးသးပုၢ်အံၤ ဒီးတပျုာ်တပျုာ်တပျုာ် သ့ၣ်ခိၣ်တကျးန့ၣ် အပျဲၢ်ဒီးအစံၣ်ဖျိးတဂၤဂၤတဂၤဂၤ, သးလဲၤဖီၣ်မ့ၢ်ချုးဒီးသးသိၣ်က့ၤသိၣ်ဝါထီၣ်က့ၤ အပျဲၢ်န့ၣ် သိၣ်က့ၤသိၣ်ဝါထီၣ်မ့ၢ်ဝံၤဘျီဒီး တနီၤနီၤသ့ၣ်ဝဲသိၣ်က့ၤနာ်က့ဝဲတဂ့ၤဘၣ် တဲတဂ့ၤအီၤလီၤဒီး ထါတကျးဒီးပတပာ်လၢၤဘၣ် တဲဝဲဒၣ်. အမ့ၢ်ဂ့ၤထီၣ်ကျါဒီး ပသိၣ်မၤသိၣ်အီၤဒီးလဲၤဖံးအီၣ်မၤအီၣ်ဝဲဒၣ်န့ၣ် တဲဝဲ. မ့ၢ်တဲပၠးနၤဒီး အထီတလၢ တဲပၠးဖဲန့ၣ်ဒီးနၢ်ပၢၢ်လီၤ. ဖုသ့ၣ်သီနၢ်ပၢၢ်လံ, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ် ခီဒုးတၢ်ဒဲးဘးဒီးတမ့ၢ်လၢအအါယံဘၣ်, တမ့ၢ်လၢအမၤဆိနၤဘၣ် တဲဒၣ်လီၤတဲ, တမ့ၢ်လၢနမၤဆိအီၤမ့ၢ်ဘၣ် တဲအမၤဆိနၤဃီဒီး ဒ်သိးဒီးအဝဲမၤဒိးနၤ, မၤဒိးနၤဘျီဒီး နမၤကၣ်က့ၤအီၤလီၤ တဲဝဲဒၣ်. ဒ်သိးဒီး အဝဲ အကမၣ်အိၣ်ဒီးနၤလီၤဒီး နဘၣ်လိးက့ၤအီၤဝဲန့ၣ် ဒ်အဝဲဟံး အဝဲဒ်သိးအဝဲဟံးယိနတၢ်လီၤ နဘၣ်ဟ့ၣ်ကၣ်က့ၤဝဲန့ၣ်, မ့ၢ်ကန့ၣ်ဒီး ကန့ၣ်ယတၢ်ဘူၣ်ယတၢ်ဘါဒီး ကတမ့ၢ်လၢ အအၢအသီယဘၣ်မး နီၢ်ဖုသ့ၣ်နီၤ, ဖုသ့ၣ်တဲတမ့ၢ်လၢအအၢသီသီထဲန့ၣ်တဘၣ်. အအံၤနတဲလၢ နကဟဲဃုက့ၤတၢ်ဘူၣ်တၢ်ဘါန့ၣ် နကမၤသးတၢ်ဘူၣ်တၢ်ဘါဂ့ၢ်ကျိၤဒ်လဲၣ်. ဖုသ့ၣ် တဲဝဲဒၣ် ဘၣ်ဃးဒီးလၢတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ဒ်သိးလၢ သးမၤသံဘၣ်ပှၤကညီန့ၣ် အါအါဂီၢ်ဂီၢ်ဒီး သးသူၣ်တမုာ်သးသးတမုာ်ဘၣ်. သးဆိကမိၣ်လၢ သးကဟဲဃ က့ၤတၢ်ဘူၣ်လၢနိၣ်အံၤ နကဟ့ၣ်လီၤသးကသ့ဧါ. ဖုသ့ၣ်တဲအီၤ မ့ၢ်ညါန့ၣ်ဒီး အိၣ်ညီယၤဖဲနီၣ်တနံၣ်ဧါခံနံၣ်ဧါကွၢ် ဖဲနိၣ်ကမၢလီၤ. ဘၣ်ဃးလၢတၢ်ဘူၣ်တၢ်ဘါန့ၣ် ယကမၤလိနၤဒၣ်ဝဲ. တဘျီန့ၣ် ဖုအံၤသ့ၣ်န့ၣ် ဟ့ၣ်လီၤဝဲဒၣ်သံလၢယဲၢ်ပၤနီၤ. ဟ့ၣ်လီၤဝဲဒၣ်သံလၢယဲၢ်ပၤန့ၣ် ဟးဆံၣ်ဆါကြီတန့ၢ်ဘၣ်နီၤ. ဟးဒဲးအီၣ်တၢ်ဒိးတၢ်လၣ်နီၤ, ဟးဒဲးအီၣ်တၢ်ဒိးတၢ်လၣ်, ဟဲမ့ၢ်ဝဲလၢဟးမၤသံတၢ်ဖိတၢ်လံၤတန့ၢ်လၢၤဘၣ်နီၤ, ဟးမၤသံတၢ်ဖိတၢ်လံၤတန့ၢ်ဘၣ်. မ့မ့ၢ်လၢလါသံလါပှဲၤန့ၣ် ဟးဒဲးအီၣ်သ့ၣ်ဒိးသ့ၣ်လၣ်တဂ့ၤဘၣ်နီၤ. ဖုအံၤသ့ၣ်ဟ့ၣ်လီၤဝဲဒၣ်န့ၣ် သံလၢန့ၣ်ယဲၢ်ပၤနီၤ. ဘၣ်ဃးဒီးလၢဂီၤခီတပျၢ် မုၢ်ထူၣ်တပျၢ် မုၢ်ဟါတပျၢ်နီၤ, ကဘၣ်ဘါတၢ်သၢပျၢ်လီၤန့ၣ် ဖုအံၤသ့ၣ်ဟ့ၣ်လီၤဝဲဒၣ်သံလၢယဲၢ်ပၤလီၤဒီး ဒီပုၢ်ဝဲၢ်ခံဂၤန့ၣ် အိၣ်ဝဲဒၣ်ဖဲအံၤသ့ၣ်ဖၠၣ်န့ၣ်နီၤ. ဘါတၢ်ဘါတၢ်ဝံၤဘျီဒီး က့ၤလီၤခွဲးပျီဝဲဒၣ်ဖၠါခီၣ်ထံးနီၤ. တၢ်ကီကၢ် ဘျီန့ၣ် က့ၤလီၤခွဲးပျီက့ၤဖၠါခီၣ်ထံးမတၤဝံၤဘျီဒီး တၢ်လူၤဝဲဒၣ်ဖီထံဖီနိနီၤ. လူၤဝဲဒၣ်ဖီထံဖီနိဘျီဒီး အီၣ်လုၢ်ထံအီၣ်လုၢ်နိဘျီဒီး တၢ်ကဲတလဲထီၣ်ဝဲဒၣ် အဃိၣ်ထံန့ၣ် ကဲတလဲထီၣ်ဖီထံဃိၣ်ထံမတၤလီၤဒီး တၢ်ကဲထီၣ်ပနဲဒီးဘါထီၣ်ဝဲဒၣ်န့ၣ်နီၤ. ပှၤဝဲကျဲးစၢးမၤဝဲဒၣ်န့ၣ် ပမ့ၢ်တဲလၢဖုၣ်န့ၣ် ပှၤပှဲၤညီလၢအနံၣ်န့ၣ်ယဲန့ၣ်နီၤ. န့ၣ်လၢတနံၣ်လံ, ဖုသ့ၣ်တဲအီၤမ့ၢ်ဘၣ် တကးဖိဧၢ, ဘၣ်ဃးဒီးလၢတၢ်ဘူၣ်တၢ်ဘါသ့ၣ်တဖၣ်အံၤဒီး ဖုအံၤသ့ၣ်မၤလိနၤဒီး တၢ်ဂ့ၢ်တၢ်ကျိၤဒုးကါအံၤလီၤ. သုမၤသ့လံ ခဲအံၤန့ၣ်, သုမၤဒၣ်သုဝဲဒီးသုမၤသ့လံ. ဘၣ်ဃးလၢတၢ်ဘူၣ်တၢ်ဘါန့ၣ် တၢ်ခဲလၢာ်ကျါန့ၣ် ပကဘၣ်အိၣ်ဒီးပသးလီၤ. ပသးတၢ်ဆိကမိၣ်န့ၣ် အမ့ၢ်လူၤပယၤဒီးပတၢ်မၤ, ပတၢ်မၤန့ၣ် မ့ၢ်လူၤပယၤဒီးပသးတၢ်ဆိကမိၣ်န့ၣ် အတကမၣ်န့ၢ်သုနီတခဲနီတခီဘၣ်. ဘၣ်ဃးလၢသံလၢယဲၢ်ပၤန့ၣ် ဖုဟ့ၣ်လီၤသုန့ၣ် ဖုတုၤမ့ၢ်လၢဖုဟ့ၣ်လီၤသုလီၤဒီး ဖီၣ်ဃာ်က့ၤမ့ၢ်ကျၢၤ, ဖုတဲ တုၤကန့ၢ်ဆူမဲာ်ညါန့ၣ် မၤသံလၢပှၤကူတဂ့ၤ မၤသံလၢပှၤကညီတဂ့ၤ. ဂုာ်ကျဲးစၢးတ့ထီၣ်က့ၤလၢတၢ်ဘူၣ်တၢ်ဘါဒ်သိးဒီးဖုအံၤသ့ၣ် နအိၣ်ဒီးဖုအံၤသ့ၣ်န့ၣ် ဖုအံၤသ့ၣ်မၤလိနၤဒ်အံၤန့ၣ် ဒ်သိးဒီးနတၢ်အိၣ်တၢ်ဆိးန့ၣ် တ့ထီၣ်ဒီးဃိၣ်တ့ထီၣ်ဒီးဝး, ဘၣ်ဃးဒီးလၢလါသံလါပှဲၤ လၢလါသံလါပှဲၤန့ၣ် ဆ့ၣ်နီၤအါထိးတယၢ်လၢဃိခီၣ်ထံးန့ၣ် သုဒီပုၢ်ဝဲၢ်ခံဂၤန့ၣ်မၤအီၤကန့ၣ်န့ၣ် တမ့ၢ်လၢတၢ်နာ်တၢ်ကျံၤတၢ်ဖှီၣ်တၢ်နာ်တၢ်အၢတၢ်သီတဘၣ်သုဘၣ် တဲဝဲဒၣ်. ပှၤကညီလၢမ့ၢ်ကူၣ်မ့ၢ်ကၢ်နၤတဂၤဂၤသ့ၣ်န့ၣ် အတၢ်က့ၤဘၣ်က့ၤအကဒါက့ၤအကစၢ်လီၤ တဲဝဲဒၣ်. ဘၣ်ဃးလၢဖုအသ့ၣ်ဟ့ၣ်လီၤနၤတၢ်ပညါပီတ့ ဒုးလါဂၤဒုး သုတမိၣ်သးဘၣ်မ့ၢ်ဧါ, တမိၣ်သးဘၣ် ဖုအသ့ၣ်တဲဝဲ. ဘၣ်ဃးဝဲဒၣ်ဒီးသးပှၢ်ဒၣ်ဒီးသးလိၣ်ဘၣ်ဝဲဒၣ်သးဒီပုၢ်ဝဲၢ်ခံဂၤအံၤ, ပလိၣ်ဘၣ်လၢတၢ်ဘူၣ်အချံ တၢ်ဘါအချံလီၤ တဲဒၣ်. မ့မ့ၢ်တၢ်မံၤမံၤန့ၣ် ဖဲဃုန့ၢ်က့ၤတၢ်ဘူၣ်အချံတၢ်ဘါအချံ ဖုအသ့ၣ်တဲအီၤဂ့ၤဒိၣ်မး, တကးဖိဧၢ, ဒ်သိးဒီးသုတၢ်ဆိကမိၣ်န့ၣ် တနၢ်မ့ၢ်က့ၤဒုးသုဒိၣ်ထီၣ်ခါဒုး တမ့ၢ်လၢအစဲၤခံဒံးဘၣ်, သုမ့ၢ်ပီၢ်ယၢ်လီၤသုသးယါဒုး တမ့ၢ်လၢအစဲၤခံဒံးဘၣ်. တနၢ်မ့ၢ်က့ၤဒုးတၢ်အၢတၢ်သီဒုး နဃုဘၣ်ဒုးညီ, နီၢ်မ့ၢ်တၢ်ဘူၣ်တၢ်ဘါတၢ်ဂ့ၤတၢ်ဝါဒံး, ဖုအသ့ၣ်တဲအီၤ မ့မ့ၢ်လၢတၢ်အၢတၢ်သီဒုးနဃုဘၣ်ချ့, မ့မ့ၢ်လၢတၢ်ဘူၣ်တၢ်ဘါတၢ်ဂ့ၤတၢ်ဝါဒုး နဃုဘၣ်ဒုးကနီၣ်ဒိၣ်မး. တဘျီန့ၣ်ဒီး အိၣ်ဝဲဒၣ်ပှဲၤအတနံၣ်လီၤဒီး ဖုအသ့ၣ်တဲဝဲဒ်န့ၣ်ဘျီဒီး တဲဝဲဒၣ်ဖုသ့ၣ်ဧၢ တဘျီညါခဲဒုး တၢ်မၤတၢ်ဘူၣ်တၢ်ဘါဘၣ်ဃးလၢ သရၣ်မတၤဒုး ဘၣ်ဒီးသးမၤသ့လၢာ်လံ တဲဝဲဒၣ်. သးမၤသ့လၢာ်လီၤဒီး ခဲအံၤဒုး သးဆိကမိၣ်သးကက့ၤက့ၤလၢ သးဒူသးတဝီဒံး, တနၢ်မ့ၢ်က့ၤဒုးလၢ သးမိၢ်သံသးပၢ်သံခါန့ၣ် သးနီၢ်ဆံးဒံးဒီးသးတကျၢၤသးတခီဘၣ် တဲဝဲဒၣ်. အအံၤန့ၣ် သးဆိကမိၣ်သးလၢ သးမိၢ်အတၢ်လီၢ်တၢ်ကျဲန့ၣ် ဒီးသးကက့ၤတ့ထီၣ်ဝဲဒၣ်ဒီးဃိၣ်တဖျၢၣ်, လၢသးမိၢ်အသွၣ်ခိၣ်န့ၣ် တဲဝဲဒၣ်ဒီးသးမိၢ်အသွၣ်ခိၣ်သးမိၢ်အပူၤန့ၣ် သးက့ၤတ့ထီၣ်ဝဲဒၣ်ဒီး ဃိၣ်တဖျၢၣ် သးကတ့ထီၣ်ဝဲဒၣ်ဒီး ဒ်သိးဒီး တၢ်အိၣ်ဘှံးလီၢ်တကဲး နမ့ၢ်လီၤဒီးသးကမၤဘူၣ်သးကမၤဘါ တဲဝဲဒၣ် ဒီးကတၢ်ကမၤဒီးထံဖိနိဖိဒီးတၢ် တၢ်လၢထံန့ၣ် နမ့ၢ်အီၣ်ဘၣ်တၢ် လၢပှၤမၤဘူၣ်လၢကျဲဆၢၣ်ပူၤတီၤန့ၣ် န့ၢ်ဘူၣ်န့ၢ်ဘါဒိၣ်မး, ပှၤလဲၤတၢ်ဟးက့ၤကဒံကဒါ လၢပှၤလဲၤမၤဘူၣ်ကဒံကဒါဒီး ပှၤမ့ၢ်အီဘၣ်န့ၣ်ထံတခွဲးသ့ၣ်ဒီး ထံတၢ်လၢထံတခွဲးန့ၣ် ပှၤမ့ၢ်အီဘၣ်ဘျီဒုးတၢ် ဝဲခုၣ်လီၤလၢပှၤသးပူၤန့ၣ် တၢ်လၢထံန့ၣ် နမၤဘူၣ်န့ၣ်န့ၢ်ဒိၣ်ကတၢၢ်လီၤ. ပှ့ၤသ့တဲအီၤ sorry နီၤ ဖုသ့ၣ်ဧၢ, တဲနတဲပျးယၤဘၣ်ဃးလၢ တၢ်ဘူၣ်တၢ်ဘါအချံအသၣ်ဒုး, လၢသးမိၢ်သွၣ်ခိၣ်န့ၣ် သးက့ၤမ့ၢ်တုၤလီၤဒီး သးကတ့လီၤဒီးတရီတဖျၢၣ်, သးကတ့အီၤဒီးဃိၣ်တဖျၢၣ် တဲဝဲ. ဘၣ်ဃးလၢပဒီပုၢ်ဝဲၢ်ခံဂၤအံၤ ပကဆ့ၣ်နီၤအိၣ်က့ၤဖဲပမိၢ်အပူၤန့ၣ်လီၤ. ဒ်သိးဒီးပကတ့အီၤဒီးဃိၣ်ဒီးဝါလၢညါခါဒီးလဲၤပူၤကွံာ်ဘၣ်ဃးလၢယမိၢ်ဒီးယပၢ်န့ၣ် တဲဝဲဒၣ် အတကျၢၤတၢ်ဘူၣ်ချံ တကျၢၤတၢ်ဘါချံယဲၢ်ဘၣ်, မ့ၢ်လၢအမ့ၢ်အသံလီၤဒုးမ့ၢ်အကက့ၤယဲလဲၣ်, ကက့ၤယဲလီၤဒုးပတယာ်တဘၣ်ဘၣ် တဲဝဲ. ဖုသ့ၣ်တဲအဂ့ၤဒိၣ်ကတၢၢ်, သုမ့ၢ်ဆိကမိၣ်ယဲန့ၣ်ဒုးအဂ့ၤဒိၣ်မး တဲဝဲ. တဘျီညါခဲန့ၣ်တၢ် မုၢ်ဂီၤခီဘျီဒုးဝဲ ချီထီၣ်ဝဲဒၣ်ဖုဆံၣ်တယီၤန့ၣ်, ချီထီၣ်ဝဲဒၣ်ဖုဆံၣ်တယီၤလီၤဒုးတၢ် ဖီန့ၣ်ဖုအ့သ့ၣ်အဆူတၢ်မူမူနီၢ်နီၢ် ကလီၤထီၣ်ပာ်ထီၣ်ဝဲဒၣ် မ့ၤခိၣ်ထံခိၣ်လီၤဒုးတၢ် ကိးကီးဖုအ့သ့ၣ်လီၤဒုး ဝဲဒုးလုၢ်က့ၤဖုအ့သ့ၣ်ထံလၢ ဖုဆံၣ်ထံတယီၤထံန့ၣ်နီၤ, ပုၢ်လိာ်န့ၢ်ဝဲဒၣ်ခိၣ်န့ၣ်, ဖုအ့သ့ၣ်ဧၢ, ယဟဲဃုတၢ်ဘူၣ်ချံတၢ်ဘါချံဒုး တုၤမ့ၢ်လၢယန့ၢ်ဘၣ်တၢ်ဘူၣ်ချံတၢ်ဘါချံလီၤဒုး ယသူၣ်ခုသးခုဒိၣ်မး လၢဖုအ့သ့ၣ်ဟ့ၣ်လီၤယၤဒုး ဖုအ့သ့ၣ်တဲအီၤ တကးဖိဧၢ, တကးဖိဧၢ, ဘၣ်ဃးဒီးလၢအဆၢကတီၢ်ခါအံၤန့ၣ် နသူတၢ်က့ၤညီဧါ, ဖုအ့သ့ၣ်တဲအီၤ. ဖုအ့သ့ၣ်ဧၢ, တဲယအိၣ်နၤဒုးအနံၣ်ပှဲၤထီၣ်လံ, န့ၣ်တနံၣ်လံ, တနၤမ့ၢ်က့ၤဒုး ဒ်သိးဒီးယတၢ်ဆိကမိၣ်တစဲးခံဒံးဘၣ်န့ၣ် ယကဘၣ်က့ၤဂုာ်ကျဲးစၢး တ့ထီၣ်ဝဲဒၣ်ဃိၣ်လၢယမိၢ်အပူၤန့ၣ်, ယမိၢ်ပူၤယပၢ်ပူၤန့ၣ် တဲဝဲဒၣ်လဲၤပူၤကွံာ်လၢညါခါန့ၣ်ဒီး တၢ်လၢယမိၢ်ဒီးယပၢ်န့ၣ်, ယပၢ်န့ၣ် ယအီၣ်ဘၣ်အဂံၢ်အဘါ, လၢယမိၢ်ခီဒီး ယအီၣ်ဘၣ်အနုၢ်ထံမ့ၢ်မး, တဲဝဲဒၣ်ဘၣ်ဃးလၢယပၢ်ဒီး ယအီၣ်ဘၣ်အဂံၢ်အဘါ ယအီၣ်ဘၣ်ကပၢၤထံကန့ၢ်ထံ, တဲဝဲဒၣ်ဘၣ်ကွၢ်ယၤဒ်အ့ၣ်တဆံၣ်, ဒီးဘၣ်ကိးမံၤဘၣ်ကိးဂဲၤ ဒီးတၢ်တုၤမ့ၢ်လၢသးဒိၣ်ထီၣ်ဘျီဒီး တအီၣ်ဘၣ်ဝဲဒၣ်သးကပၢၤထံသးကန့ၢ်ထံသးဂံၢ်သးဘါနီတကၠိၢ်ဘၣ်. ဒ်သိးလၢတအီၣ်ဘၣ်ဘၣ်သနာ်က့န့ၣ် သးကလူၤကျဲးစၢးန့ၢ်အီၤလၢတၢ်ဘူၣ်တၢ်ဘါ, ဒီးဝဲက့ၤဒီးလၢဆူညါန့ၣ် မ့ၢ်လီၤဘၣ်နရၣ်ပူၤသနာ်က့န့ၣ် တုၤမ့ၢ်လၢသးရဲၣ်လီၤန့ၢ်အထံလီၤဒီး ဒ်သိးဒီးနရၣ်န့ၣ်ကလီၤခုၣ်ဝဲဒ်သိးဒီးယကဲအသီယဲလီၤ တဲဝဲဒၣ်. တဘျီန့ၣ်ဖုသ့ၣ်တဲအီၤ ဘၣ်ဃးလၢ တၢ်လံၤမုၣ်တၢ်လံၤခွါခံဂၤဒီး သုတၢ်မညိၣ်သုတၢ်တီပာ်မိၢ်ယါန့ၣ်ဒုး အဂ့ၤဒိၣ်ကတၢၢ်လၢသုဂီၢ်လီၤ. ခါဒုး သုမ့ၢ်အဲၣ်ဒိးက့ၤဒုးသုက့ၤသ့လံ. သုဟဲကျဲဖဲလဲၣ်. ဖုသ့ၣ်က ပဟဲလီၤကျဲလၢ ကစၢၢ်ဖးထီတဖျၢၣ်န့ၣ်ခိၣ်န့ၣ်လီၤ. ဖုသ့ၣ်တဲအီၤ ဖုသ့ၣ်တဲအီၤလီၤ sorry ဒ်သိးဒီးနီၢ်ဘီၣ်သိၣ်သူန့ၣ်တဲအီၤ အီၤတဲအီၤန့ၣ်ကစၢၢ်ကပၤလီၤ sorry. ဘျီန့ၣ်ဝဲကဟဲက့ၤလီၤ နီၢ်ဖုသ့ၣ်တဲအီၤတမ့ၢ်ဘၣ် တကးမုၣ်တကးခွါ, စးထီၣ်မ့ၢ်လၢနဟဲအိၣ်ဒီးယၤအံၤန့ၣ် ပှဲၤလၢတနံၣ်လံဒီးသုကက့ၤလီၤ. ယသးပ့ၤနီၣ်ယသးတစဲးဖိ ယကသးပ့ၤနီၣ်ကးသုမံၤသုသၣ်, မ့ၢ်နသုဒီပုၢ်ဝဲၢ်ခံဂၤအံၤ နသုမံၤနသုသၣ်ကလဲၣ်. ဖုသ့ၣ်ဧၢ, ခီဒုးဒီးယသးပ့ၤနီၣ်တဲဘၣ်နၤက့ၤ, နဲအီၤဒီးနသးပ့ၤနီၣ်ကးယၤက့ၤ ဘၣ်ဃးလၢ တဲဝဲဒၣ်ယၤအံၤန့ၣ် ယကဲဝဲဒၣ်လၢအနီၢ် ယပၢ်ယုၢ်န့ၢ်အီၤယမံၤလၢ နီၢ်ဘီၣ်သိၣ်သူ တဲဝဲဒၣ်. မ့ၢ်ဘၣ်ဃးဒီးလၢယပုၢ်တဂၤအံၤ ယပၢ်ယုၢ်န့ၢ်ဝဲမံၤလၢ ကၠီဘီၣ်သိၣ်ဂီၤ တဲဝဲဒၣ်. နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤ ယပၢ်ယုၢ်လီၤတဃဲၤန့ၢ်ဝဲဒၣ် ယမံၤကန့ၣ်လီၤ တဲဝဲ. ပိၢ် သုမိၢ်သုပၢ်ယုၢ်ပသ့န့ၢ်သုမံၤဒုး အဒူဒူကိၢ်ကိၢ် တၢ်ကူၣ်လီၤသုမၤနၢၤတၢ်န့ၣ်ဒုး သုမိၢ်သုပၢ်ယုၢ်န့ၢ်သုမံၤခံဖျၢၣ်ဒုး လီၤပျံၤလီၤဖုးဒိၣ်မး တဲဝဲဒၣ်. သုမ့ၢ်ဟးဘၣ်ဖုးလၢပှၤဒူပှၤသဝီဒုး ဖဲနကိးလီၤနမံၤသ့ၣ်ဒုး ဘၣ်ဘၣ်ကပျံၤညီဝဲဒီး ပှၤကညီလၢကၠိကၠါကမီၤကၢ်ဒုးတဲဝဲ ခီဒုးတဘၣ်တၢ်နီတမံၤဘၣ် ဖုသ့တဲအီၤ တၢ်မ့ၢ်သး ယအဲၣ်ဒိးကး ယအဲၣ်ဒိးသ့ၣ်ညါနမံၤန့ၣ် သးယါန့ၣ်လီၤ. သနာ်က့ဒုးတဘၣ်နီတမံၤဘၣ် လဲၤပူၤကွံာ်လီၤ လဲၤပူၤကွံာ်လီၤ. သနာ်က့ဒုး ခါဒုးဘၣ်ဃးလၢတၢ်ဘူၣ်တၢ်ဘါဒုး သးပ့ၤနီၣ်တဂ့ၤနီၤ ဖုတဲ အါ ဖုဧါ ဖုဧါ ပတသးပ့ၤနီၣ်ဘၣ်. တုၤမ့ၢ်လၢဖဲဃုန့ၢ်အချံအသၣ်လီၤဒုး ပတသးပ့ၤနီၣ်ဘၣ်. ကန့ၣ်လီၤဖုဧၢ, တဲပကက့ၤ ဒီးတထံၣ်လီၤအၢ တၢ်လံၤဧၢ, သုမ့ၢ်က့ၤန့ၣ် ဒ်သိးဒီးသုထီၣ်ဘၣ်ကစၢၢ်လၢအဘီၣ် တဲဝဲဒၣ် သုကက့ၤဘၣ်လၢအဘီၣ်တဘိ, သုမ့ၢ်က့ၤဘၣ်ဖုးဖဲအလီၢ်လီၢ်တဘိဒီး ဘၣ်နးတကဲး အန့ၣ်က့ၤတီတီဝဲဒၣ်ဖုနဲၣ်နၤန့ၣ် နက့ၤဘၣ်ဖဲန့ၣ်န့ၣ် တမ့ၢ်လၢတၢ်ခဲဒိၣ်ဒိၣ်ဘၣ်, တမ့ၢ်လၢတၢ်ပျီဒိၣ်ဒိၣ်ဘၣ်, ဖုသ့တဲအီၤ, တၢ်ခဲခဲပျီပျီ ခဲခဲပျီပျီလီၤ. တမ့ၢ်လၢတဘၣ်ထီၣ်ကစၢၢ်လီၤကစၢၢ်ထဲန့ၣ်တဘၣ်, တဲဝဲ, နက့ၤန့ၣ်မၤသးကျဲန့ၣ်အိၣ်ပူၤစဲးပူၤစဲးလီၤ. အန့ၣ်ဃီန့ၣ် တၢ်ခဲပ့ၤသ့ကဲလီၤနီၤ, မ့မ့ၢ်ဒီးလၢဖုအံၤသ့န့ၣ် ဒ်သိးဒီးအကလုၢ်န့ၣ်ပှီၤကဲလီၤနီၤ, အကလုၢ်ပှီၤလီၤန့ၣ် ဒ်သိးဒီးပှၤဒီပုၢ်ဝဲၢ်ခံဂၤန့ၣ်က့ၤဒီး ဒ်သိးဒီးဖုအံၤသ့တဲန့ၣ်ကဲလီၤနီၤ, တဘၣ်ထီၣ်ကစၢၢ်ဒိၣ်ဒိၣ်ဘၣ် တၢ်ခဲခဲပျီပျီ ခဲခဲပျီပျီနီၤ. ပှၤမ့မ့ၢ်လၢဖုအံၤသ့မ့ၢ်တတဲယၤန့ၣ်ဘၣ်ဒီး လိၣ်လၢနဝၣ်ပ့ၢ်ဃီဝဲန့ၣ်, တၢ်ဒ်သိးဒီးဖုအံၤသ့ဟီဒီး အကလုၢ်ပှီၤလံနီၤ. တဲဝဲဒၣ်ဖုအံၤသ့ဧၢ, မ့မ့ၢ်လၢနမ့ၢ်လီၤဘၣ်တၢ်ကီလီၤဘၣ်တၢ်ခဲ လၢနသးမ့ၢ်ပှၢ်ထီၣ်, နမၤမ့ၢ်တပ့ၢ်မၤမ့ၢ်တပူၤဘၣ်န့ၣ်, ယၢၤထီၣ်ဘၣ် နလံၤမုၣ်နီၢ်ဘီၣ်သိၣ်သူဒီးနလံၤခွါကၠီဘီၣ်သိၣ်ဂီၤအံၤ, ဝဲဒၣ်ဒီးပက့ၤတုၤလၢန့ၣ်န့ၣ် ပကကျဲးစၢးပကမၤထီၣ်တၢ်ဘူၣ်တၢ်ဘါလီၤ တဲဝဲ. အၢ တၢ်လံၤမုၣ်တၢ်လံၤခွါဧၢ, တဘၣ်တနီတမံၤဘၣ်တဲဝဲ, ဖုလၢ ဖုကနဲၣ်လၢဖုမၤမ့ၢ်တပ့ၢ်လၢၤဘၣ်ဘျီဒီး ဖုကယၢၤထီၣ်ဘၣ်ပီၢ်ဒီးက့ၤသု, တဲဒီးဘၣ်ဃးလၢဖုစုလီၢ်ဖုခီၣ်ခိၣ်ဒီး နသုကဘၣ်ဟဲပၢက့ၤ တဘၣ်တၢ်နီတမံၤဘၣ်ဖုဧၢ, ကန့ၣ်လီၤဖုတၢ်ဘျုးဒိၣ်မး, ဘျီဒီးဝဲက့ၤဝဲဒၣ်န့ၣ်နီၤ, က့ၤ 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 ပှၤကျဲဒိၣ်ကဲကဲနီၤ, ခဲဘျီ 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 ခဲဘျီ, ဖဲတချုးတီၢ်သူၣ်တချုးတီၢ်သးဘၣ်န့ၣ် တဲမိၢ်ကၠိမိၢ်ကၠၢ်ဒီးတုၤဝဲလၢ အတၢ်လီၢ်လံနီၤ. အၢ ဒီးဒ်သိးဒီးဒီပုၢ်ဝဲၢ်ခံဂၤန့ၣ် တၢ်လီၤကမၢလီၤကမၣ်ဘၣ်က့နီၤ, အံၤဒီးတချုးနီၣ်ဒီးတုၤဃီလံကလဲၣ်နၤတဲဝဲ, အၢ ဒီးမ့ၢ်ဒီးနီၤနီၤ, အါ တဲ မ့ၢ်ဒၣ်လၢ ဖုအံၤသ့ၣ်န့ၣ် အတၢ်ဘူၣ်တၢ်ဘါဆှၢဝဲလီၤ တဲဝဲဒၣ်, ဖုအံၤသ့ၣ်တၢ်ဘူၣ်တၢ်ဘါဆှၢဝဲလီၤဒီး ပဟးက့ၤဘၣ်ဝဲလၢမုာ်မုာ် တဲဝဲဒၣ်, တဘၣ်ထီၣ်ကစၢၢ် တဘၣ်လီၤကစၢၢ်ဘၣ် တဲဝဲ, ခဲအံၤဒုးဒ်သိးဒီးပတၢ်ပညိၣ်တၢ်တိာ်ပာ်န့ၣ် ကဲပကလဲၤဟးလၢ ပမိၢ်ပူၤဒီးပပၢ်ပူၤတထံၣ် တဲဘျီညါကဲဒီပုၢ်ဝဲၢ်ခံဂၤန့ၣ်လဲၤဝဲဒၣ်န့ၣ်နီၤ. တုၤမ့ၢ်လၢလဲၤလီၤဒုးတၢ် ဖဲအမိၢ်ပူၤအပၢ်ပူၤန့ၣ်တၢ် အဝဲကျီဃိကျီဆှံဝဲဒၣ်န့ၣ်နီၤ, ကျီဃိကျီဆှံဝဲဒၣ် ကးကးနးနး ဖဲးဝဲဒၣ်ဖဲန့ၣ်န့ၣ် တကဝီၤနီၤ ဘၣ်ဒီး ဖဲးဝဲဒၣ်န့ၣ် ကအိၣ်ညီလၢအပျၢ် 30 ပၢ်လဲၣ်က့နီၤ ဖဲးလီၤဝီၤဝဲဒၣ်, ဘျီညါခဲန့ၣ် ဖဲးလီၤဝဲဒၣ်ဖဲန့ၣ်ဝံၤဘျီဒုးတၢ် အဝဲတ့ထီၣ်ဝဲဒၣ်ဒီး ဒ်သိးဒီး တရီၣ်တဖျၢၣ်နီၤ တ့ထီၣ်ဝဲဒၣ်တရီၣ်ဖျၢၣ်, တ့ထီၣ်ဝဲဒၣ်ဒီးတရီၣ်ဖျၢၣ်န့ၣ်တၢ် လဲၤဃုန့ၢ်ဒီးထံဒဲးနုၢ်ဒ်သိးလၢ အအိၣ်ဒဲးလၢညါခါန့ၣ်နီၤ ထံဒဲးနုၢ်န့ၣ်ခံဖျၢၣ်နီၤ. တဘျီန့ၣ်တၢ် ဒၢးထီၣ်ထံဒၢးထီၣ်နိဒီပုၢ်ဝဲၢ်ခံဂၤန့ၣ် အိၣ်ဝဲန့ၣ်တသီခံသီလီၤဒုးတၢ် အဝဲတ့ထီၣ်ဃိၣ်လံ, ဒီပုၢ်ဝဲၢ်ခံဂၤန့ၣ် တ့ထီၣ်ဃိၣ်လံ, ဟးဝံပာ်မဲာ်နီၤ, တချုးတ့ဃိၣ်တဘၣ်န့ၣ် ဝံပာ်မဲာ်နီၤ. ဘျီညါခဲန့ၣ်တၢ် ဝံမဲာ်ဒီးဝံမဲာ် ဝံမဲာ်ဒီးဝံမဲာ်န့ၣ်တၢ် တဲသးဒီပုၢ်ဝဲၢ်ခံဂၤန့ၣ်အ့ ပန့ၢ်တၢ်ဘူၣ်ချံတၢ်ဘါချံလံဒီး ပသးပ့ၤနီၣ်လၢ ဖါတံၢ်ဖျဲၣ်ချ့တဂၤဒီးမး အအိၣ်ဆူၣ်အအိၣ်ချ့ဘၣ်ယဲၢ်နၤ ပဘၣ်လဲၤဟးလီၤအိၣ်ထံၣ်အါဒီးနီၤနၤ. အ့ဒီးအနီၢ်တဲအီၤ မ့ၢ်ဘၣ်လဲၤဒီးလဲၤယၤက့ၤက့ၤ ပလဲၤကွၢ်ထံၣ်ယၤ လၢခဲန့ၣ် အဝဲပျၢ်စုပျၢ်ခီၣ်ဒီးလဲၤဝဲလၢဖါတံၢ်ဖျဲၣ်ချ့အိၣ်န့ၣ်နီၤ. ဘျီန့ၣ်လဲၤ လဲၤတုၤလၢဖါတံၢ်ဖျၢၣ်ချ့ဘျီဒီး ဖါတံၢ်ဖျၢၣ်ချ့ထံၣ်အီၤဒ်န့ၣ် ဖိဒိၣ်မုၣ်ဖိဒိၣ်ခွါခံဂၤအံၤ သုဟးက့ၤလံဧါ, လၢခီဒီးခိးကွၢ်လၢ်မးနကျဲဒီးမၢ်ဆံး, ယလဲၤလၢနခါက့ၤဒီး နဟဲက့ၤဘျီဒီးထံၣ်အီၤနၤလီၤဒီးသူၣ်ခုသးခုဒိၣ်မး, ဖိဒိၣ်မုၣ်ဖိဒိၣ်ခွါဧၢ, မၤသးယလီၤသုလဲၤဃုတၢ်ဘူၣ်ချံတၢ်ဘါချံသုန့ၣ် ညီတၢ်ဘူၣ်ချံတၢ်ဘါချံယၤ အပှၤဖါတံၢ်ဧၢ, တဲတၢ်သုလၢပလဲၤလီၤဒီး ပတီၢ်လိာ်သးလၢပကန့ၢ်ဒီး ပန့ၢ်ဝဲသု အအံၤဖါတံၢ်ဧၢ, တဲဒၣ်လၢဂီၤကီၢ်ခဲတဂီၤကီၢ်န့ၣ် မ့ၢ်ချုးမ့ၢ်ဒၣ်န့ၣ် တဲဝဲလဲၤမၤစၢၤဝဲသးက့မးန့ၣ်, အဲၣ်ဒိးဘၣ်တၢ်ဘူၣ်တၢ်ဘါက့ဧါ, ဒီးဖါတံၢ်ဖျၢၣ်ချ့တဲအီၤဒီး ပအဲၣ်ဒိးဝဲသၢ ပခိးကွၢ်လၢ်နခိၣ်, ကိးမုၢ်နံၤဒီးလၢနလဲၤဃုတၢ်ဘူၣ်တၢ်ဘါဒ်သိးနခါက့ၤတဲပျးပှၤန့ၣ် အအံၤ တဲဝဲဒီးလၢဂီၤခဲတဂီၤန့ၣ် သးဝံၣ်ပာ်, မ့ၢ်လၢမဟါတဟါန့ၣ် သးဝံၣ်ပာ်တမဲာ်ဒ်န့ၣ်တပူၤဒံး တဲဝဲဒၣ်, တနၤမ့ၢ်က့ၤဒုးသးဆိကမိၣ်န့ၣ် သးကတ့ထီၣ်ဃိၣ်တဖျၢၣ်, သးကတ့ထီၣ်ဃိၣ်တဖျၢၣ်, ဃိၣ်န့ၣ်နီၢ်နီၢ်ဒီး သးကဘၣ်တ့ခံဖျၢၣ်ဒီး သးကတ့ဆိတဖျၢၣ်လီၤ. တနၤမ့ၢ်က့ၤဒုး ပှၤဝံမဲာ်ဒီးဝံတကဲဘၣ် တဲဘၣ်တ့ပာ်စၢၤကဘဲးဘဲးလီၤ, ပကတ့ဆိတဖျၢၣ် Sorry နီၤ. တဘျီညါခဲန့ၣ်တၢ်, အဝဲတဲဝဲဖါတံၢ်ဖျၢၣ်ချ့နီၢ်လၢ ဖါတံၢ်ဖျၢၣ်ချ့တဲအီၤ အ့ဟ့, လိၣ်ဝဲလဲၣ် မ့ၢ်ကန့ၣ်ဒီး ပကကိးထီၣ်ဒီးပဖိပလံၤဒီး ဖိဒိၣ်မုၣ်ဖိဒိၣ်ခွါ, ဒီးသ့ၣ်ညါလဲၣ် တဲဝဲဒၣ်, နကးပၠးလၢ မ့ၢ်အဲၣ်ဒိးလၢမၤတၢ်ဘူၣ်မၤတၢ်ဘါသ့ၣ်တဖၣ်န့ၣ် နလဲၤတဲဘၣ်အီၤ တလိၣ်မၢဆူၣ်တလိၣ်မၢကၠီဘၣ် တဲတၢ်လၢတၢ်ဘူၣ်တၢ်ဘါန့ၣ်, နမ့ၢ်မၢဆူၣ်မၢကၠီပှၤညီန့ၣ် တဲဝဲဒၣ်တနီၤနီၤသ့ၣ် နမၢဆူၣ်အီၤဒီး အဝဲမ့ၢ်တဲနၤဆါကျါဒၣ်သ့ၣ် တခီတဘျီန့ၣ် အိၣ်ဒီးနသးန့ၣ် အမ့ၢ်ဟဲထီၣ်သးလီၤဒီး ဒ်သိးဒီးပှၤတဲနၤမ့ၢ်တဘၣ်ဘၣ် နသးမ့ၢ်ဟဲထီၣ်သးလီၤဒီး ဝဲတန့ၢ်နတၢ်ဘူၣ်ဘၣ် တဲဝဲနဟးတဲလၢ အသးမ့ၢ်အဲၣ်ဒိးဝဲသ့ၣ်တဖၣ်ဒီးလဲၤဒၣ်ဝဲ, သးမ့ၢ်တအဲၣ်ဒိးပှၤသ့ၣ်တဖၣ်ဘၣ်ဒီး တလဲၤဝဲဘၣ်န့ၣ် တဲဝဲ ဘၣ်လိၣ်မၢဆူၣ်မၢကၠီတဂ့ၤအီၤ, အါ မၢဆူၣ်မၢကၠီဝဲလဲၣ် တဲဝဲ တဘျီညါခဲန့ၣ်တၢ် ဟးတဲဝဲန့ၣ် တဲဝဲဘၣ်ဃးဒီးလၢ ပှၤဒူဖိပှၤသဝီဖိကျါန့ၣ် အနူလိၤအနၢ်လိၤယန့ၣ် တဲဘၣ်ဃးဒီးလၢ နၢ်ဟူထီၣ်ဝဲဒၣ်နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤ ဟးက့ၤတ့ထီၣ်ဃိၣ်ဘျီဒီး ပှၤဘၣ်ဃးလၢပှၤဒူဖိပှၤသဝီဖိန့ၣ် အဲၣ်ညီနီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤန့ၣ် တပှၢ်ယလီၤနီၤ. ဘျီန့ၣ်တၢ် ပှၤဒူဖိပှၤသဝီဖိန့ၣ် လဲၤတိစၢၤလဲၤမၤစၢၤဝဲဒၣ်န့ၣ်နီၤ လဲၤတ့ထီၣ်ဝဲဒၣ်ဃိၣ်န့ၣ် တဲဝဲဒၣ်. တုၤမ့ၢ်လၢတ့ထီၣ်ဃိၣ်လီၤန့ၣ် တၢ်လၢညါခါန့ၣ် ဘၣ်ဒီးဘံလၢမံၤမတၤတအိၣ်ဘၣ်နီၤ. အသုဝဲန့ၣ် တ့ထီၣ်ဝဲဒၣ်လၢဃိၣ်မဲာ်လီၤနီၤ. တ့ထီၣ်ဝဲဒၣ်လၢဃိၣ်မဲာ်န့ၣ် ဖျိးဝဲဒၣ်ပဒၢန့ၣ် မိၢ်မိၢ်နီၢ်နီၢ်က့လီၤနီၤ. တ့ဝဲဒၣ်တၢ်လၢဃိၣ်ခံဖျၢၣ်န့ၣ်နီၤ ကိးဝဲဒၣ်ဃိၣ်မိၢ်တဖျၢၣ် ဃိၣ်ပၢ်တဖျၢၣ်နီၤ. တ့ထီၣ်ဝဲဒၣ်တတြဲၤဒဲး တဲဒၣ်ဃိၣ်မိၢ်ဒီးဃိၣ်ပၢ်နီၤ. ယုၢ်န့ၢ်ဝဲဒၣ်အမံၤလၢဃိၣ်မိၢ်ဒီးဃိၣ်ပၢ် ဘျီညါခဲန့ၣ်ဒုးတၢ် ပှၤဒူဖိပှၤသဝီဖိန့ၣ် ဟဲဘူၣ်ဟဲဘါက့ၤမးနီၤ. ဟဲဘူၣ်ဟဲဘါဝဲသုဝဲဒီး တဲပျးဝဲဒၣ်ဘၣ်ဃးလၢ တၢ်ဘူၣ်တၢ်ဘါနီၤ. တၢ်ဘူၣ်ဂ့ၢ်တၢ်ဘါဂ့ၢ်ဘၣ်ဃးဒီးလၢလါသံလါပှဲၤန့ၣ် တဲဝဲဒၣ်ဟဲထီၣ်လၢအံၤန့ၣ် ဟဲထီၣ်လၢတရီၣ် ဟဲထီၣ်လၢခိၣ်ခီၣ်ထံး ဟဲထီၣ်ကဲပနဲ ဟဲထီၣ်ဟံးန့ၢ်တၢ်ဘူၣ် ဟဲထီၣ်ဟံးန့ၢ်တၢ်ဘါ တဲဘၣ်ဃးလၢလါသံလါပှဲၤန့ၣ် မုၢ်ဂၤသ့ၣ်ဖါတံၢ်သ့ၣ် တမူသ့ၣ်တကိးသ့ၣ် တဘၣ်လိၣ်လဲၤဃုအီၣ်ဒ့ၣ်လဲၤဃုအီၣ်ညၣ်, တဘၣ်လိၣ်မၤသံတၢ်တလိၣ်ဘၣ်မၤဆါတၢ်ဘၣ်, တဲဝဲနီၢ်နီၢ်န့ၣ်ဖဲ သ့ၣ်ဒိးသ့ၣ်လၣ်, တၢ်ဒိးတၢ်လၣ်န့ၣ် တလိၣ်ဘၣ်ဒုးအီၣ်ဘၣ်, တဲဝဲဒၣ်. မ့ၢ်သ့မ့ၢ်ဘၣ်န့ၣ် သုဟဲထီၣ်လၢဃိၣ်ခီၣ်ထံးန့ၣ် သုကဲထီၣ်ပနဲန့ၣ်န့ၣ် သုဘါအီၤ ဒီတနံၤကျၢၤတုၤလၢတၢ်ခံးန့ၣ် တဲဝဲဒၣ်. တုၤမ့ၢ်လၢတၢ်ခံးတုၤအီၤလၢမုၢ်ဆ့ၣ်လီၤဒီး သုမ့ၢ်အဲၣ်ဒိးဃုအီၣ် သုမ့ၢ်အဲၣ်ဒိးဃုအီၣ်ဒီး သုဃုအီၣ်သုဃုအီၣ်သ့, တဲဝဲနီၢ်နီၢ်ဒီး သုအိၣ်မ့ၢ်ကဲသုဆိးမ့ၢ်ကဲန့ၣ် ဖဲလါသံန့ၣ် လါပှဲၤန့ၣ် လါဒိၣ်ဖး, တဲဝဲဒၣ် ယဃ့ၢ်သုတၢ်ဆၢကတီၢ်န့ၣ် လွံၢ်ထံၣ် တၢ်လွံၢ်ထံၣ်န့ၣ် တဲဝဲဒၣ် သုဖီၣ်ဃာ်မ့ၢ်ကျၢၤဒီး အဂ့ၤလၢနသုဂီၢ်လီၤ. ဖီၣ်ဃာ်မ့ၢ်တကျၢၤဘၣ်ဒီး တဲတဘၣ်ယဲၢ်ဘၣ်. နာ်က့ဒီး တၢ်လၢတၢ်အၢဒီးအိၣ်ဝဲဒၣ်အါ နီၢ်မ့ၢ်တၢ်ဂ့ၤဒီး တၢ်မၤနၢၤတၢ်ဂ့ၤမး, တၢ်လၢတၢ်အၢန့ၣ် မၤနၢၤတၢ်ဂ့ၤ, တနၢ်မ့ၢ်က့န့ၣ် အပျးတၢ်ဂ့ၤခံ, နာ်က့န့ၣ် အမၤနၢၤတၢ်ဂ့ၤလီၤ တဲဝဲ. တၢ်လၢတၢ်အၢန့ၣ် တနၢ် တၢ်လၢတၢ်ဂ့ၤန့ၣ် အတမၤနၢၤတၢ်အၢဘၣ် တဲဝဲဒၣ်. အိၣ်ဒီးဒီးတၢ်ဆီၣ်လီၤသးလီၤ တၢ်လၢတၢ်ဂ့ၤန့ၣ် အံၤန့ၣ် တဲဝဲဒၣ်ဘၣ်ဃးဒီးလၢသၣ်တရီၣ်ဒုးအဆဲးဒ်ဆဲးတကဲး, ဒ်သိးဒီးပှၤဒူဖိတဝီဖိတၢ် အဟဲထီၣ်ဒီး ဟဲအိၣ်ဝဲတသ့ဆိဝဲတသ့ အိၣ်သ့တလၢာ်ဘၣ်. တနၢ်မ့ၢ်က့ဒုး သ့မ့ၢ်ဒိၣ်ထီၣ်တကဲးဒုး ဟဲကြီအါထီၣ်တကဲး, ကကိးညါဝဲတကဲး, ပှၤဒ်သိးဒီးဖါတံၢ်ဖျဲၣ်ချ့လဲၣ် တဲဝဲဒၣ်. အဝဲက့ၤရဲၣ်က့ၤကျဲၤလၢပှၤသဝီဖိန့ၣ်ဒၣ်, ပှၤသဝီဖိန့ၣ် ဟဲတ့ဒၣ်ဝဲဒၣ် ဒီဒိၣ်န့ၣ်နီၤ, တ့ကျီသ့ၣ်တနီၤ ကျီဝးတနီၤ က့ၣ်ဖံဒါတနီၤ လဲၤကျီန့ၢ်လိၣ်လၣ်တနီၤနီၤ. အအိၣ်န့ၣ်ဘၣ်ဒီးမိၢ်ဒီးလိၣ်လၣ်ယဲနီၤ, မ့မ့ၢ်လၢတလးအီလၣ်န့ၣ်ဘၣ်ဒီးတအိၣ်ဘၣ်နီၤ. ဘျီညါန့ၣ် ပှၤဒူဖိသဝီဖိန့ၣ် ဟဲဃူဂ့ၤမး, ဟဲဃူဘျီဒုး ဟဲတ့ဝဲဒၣ်တရီၣ်လၢန့ၣ်ဝံၤလံ. ဘျီန့ၣ်တၢ် နီၢ်မီၢ်သိၣ်သူန့ၣ် ဝဲနီၣ်ဘၣ်အံၤ ဖါတံၢ်ဖျဲၣ်ချ့တဲဝဲဒၣ်, ပှၤကညီအိၣ်လၢန့ၣ် 15 ဒၢးဒံးဒီး ဘၣ်ဘၣ်ဒီး ပမ့ၢ်လဲၤတဲဘၣ်ဒီး ကဟဲဘူၣ်စၢၤဟဲဘါစၢၤယၤဒီး ဖါတံၢ်ဖျဲၣ်ချ့သးပ့ၤနီၣ်ဒီးတၢ်လံၤမုၣ် အပှၤဖိဒိၣ်မုၣ် သးပ့ၤနီၣ်ဒီးမ့ၢ်နီၣ်ဘၣ်ဒီး လဲၤတဲဘၣ်ဒီးဟဲဝဲကိးထံး တဲ, ပှၤရၢဒီး မ့မ့ၢ်မ့ၢ်သ့ၣ်ညါလၢ ဖိဒိၣ်မုၣ်နီၢ်မီၢ်သိၣ်သူဒီး ကၠီဖိသိၣ်ဂီၤတ့ထီၣ်ဃိၣ်တ့ထီၣ်တရီၣ်ဒီး ပှၤရၢဒီးဟဲဘၣ်ဒီးကသ့ဝဲလဲၣ် တဲဝဲဒၣ်. ဘၣ်ဃးဒီးလၢညါခါန့ၣ် တိဖျဲးဘၣ်အီၤက့ဒီး ဘၣ်လဲၤဧါဒီး နီၢ်မီၢ်သိၣ်သူဒီး ကၠီဖိသိၣ်ဂီၤတဲအီၤ နလဲၤမ့ၢ်မုာ်ဂီၢ် နလဲၤတဲဘၣ်နီၢ်မုၣ်မး, တနၢ်မ့ၢ်က့ဒီး မၤဆူၣ်မၤကၠီၤပှၤညီတဂ့ၤနီၤ. ဖါတံၢ်ဖျဲၣ်ချ့ဒီး တမၤဆူၣ်မၤကၠီၤဘၣ် သးဝဲန့ၣ်, သးမၤလၢတယါတဲအံၤလီၤ သ့ၣ်ညါခဲအံၤ. ဘျီန့ၣ်တၢ် ဖါတံၢ်ဖျဲၣ်ချ့န့ၣ်လဲၤဝဲဒၣ်န့ၣ်နီၤ, လဲၤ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 တုၤလီၤဒုး ပှၤ ဒ်သိးဒီးပှၤ 15 ဒၢးန့ၣ် တဲဝဲဒၣ်, ပှၤဖါတံၢ်ဖျဲၣ်ချ့ဟဲလီၤလံ ဖါတံၢ်ဖျဲၣ်ချ့, ပှၤ အိၣ်ခိးဒီး ကလဲၤဃုအီၣ်ယုာ်နတၢ်ဒီး နဟဲတုၤဘၣ်ဃးဒီးလၢ ပလူၢ်ဖံးနီၢ်မီၢ်သိၣ်သူဒီး ကၠီဖိသိၣ်ဂီၤန့ၣ် မၤတၢ်လဲၤဖဲလဲၣ်, ဘၣ်ထံၣ်လၢဟဲဟးလၢသးအိၣ်ဒီးလဲၣ်နၤ. အိ ဖါတံၢ်ဖျဲၣ်ချ့တဲအီၤ ဘၣ်ဃးလၢနလူၢ်ဖံးခံဂၤန့ၣ်ဒုး အဝဲလဲၤဃုဝဲဒၣ်တၢ်ဘူၣ်ချံတၢ်ဘါချံဒုးန့ၢ်ဝဲဒၣ်လံ. ခဲအံၤန့ၣ် အဝဲဟးက့ၤတ့ထီၣ်ဝဲဒၣ်ဃိၣ်ခံဖျၢၣ် တဲဝဲဒၣ်ဃိၣ်မိၢ်ဒီးဃိၣ်ပၢ်ကိးဝဲဒၣ်မံၤ ဟဲက့ၤတ့ထီၣ်ဝဲဒၣ်လၢအမိၢ်ပူၤန့ၣ် တဲဝဲဒၣ်, အခါအံၤန့ၣ် မ့ၢ်ဟဲတဲဘၣ်ကျၢၤနၤ, မ့ၢ်လၢနသူၣ်မ့ၢ်အိၣ်နသးမ့ၢ်အိၣ်ဒီး လဲၤဘူၣ်တကိးလဲၤဘါတကိးဒီးအီၤက့ၤ, အမၢလီၤဝဲဒၣ်န့ၣ်မး, တနၢ်မ့ၢ်က့ဒီး မၢလီၤသးလၢ တလိၣ်ဘၣ်မၤဆူၣ်မၤကၠီၤဘၣ်, တဂၤလၢသူၣ်မ့ၢ်အိၣ်သးမ့ၢ်အိၣ်န့ၣ်လဲၤသ့. တနီၤနီၤအံၤ တဲတၢ်နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤဒီး အကဲပလူၢ်ဖံးနီၤ တိဖျဲးပှၤဒီး အဝဲဒုးတုၤမ့ၢ်လၢအမၤက့ၤတၢ်ဘူၣ်မၤက့ၤတၢ်ဘါဒီး ပကဘၣ်ပျၢ်ဝဲအခံဝဲသၢ, တပျၢ်ဘၣ်ဒုးအိၣ်တသ့ဝဲလဲၣ်. ဘျီညါခဲန့ၣ် ပှၤဟဲဝဲဒၣ်ပြဲကလါန့ၣ်နီၤ, ပှၤပျၢ်စု ပှၤပျၢ်ခီၣ်လီၤ ပှၤဟဲဘူၣ်တကိးဟဲဘါတကိးန့ၣ်နီၤ. ဟဲတုၤလီၤဒုးတၢ် ပှၤဒူဖိပှၤတဝီဖိတဲအီၤ, ဖိဒိၣ်မုၣ်ဖိဒိၣ်ခွါဧၢ, ဒ်သိးလဲၤပူၤဝဲလၢညါခီၣ်ထံးခါဒီး နမၤမးတၢ်အၢတၢ်သီ, ယဆိကမိၣ်သးလၢ မ့ၢ်နတကျၢၤလၢတၢ်ဘူၣ်ကျၢၤလၢတၢ်ဘါဘၣ်ခီဧါ. အကျၢၤဝဲသၢ မုၢ်ဂၤဖါတံၢ်ဧၢ, တဲဝဲဒၣ်, တၢ်လၢတၢ်ဘူၣ်တၢ်ဘါန့ၣ် ပမ့ၢ်တဃုအီၤဘၣ်ဒီး တမ့ၢ်လၢအဃုပှၤဘၣ်, တဲပကဘၣ်ဃုအီၤလီၤ. မ့မ့ၢ်လၢတၢ်အၢတၢ်သီဃီဒီး ပတလိၣ်ဘၣ်ဟးဃုဘၣ်, တဲဝဲ ဟဲဃုနၤဃီပှၤဃီ. ပှၤဒူဖိတဝီဖိကနၣ်ဃီဒုးမ့ၢ်ယနၤ ဘျီညါခဲန့ၣ်တၢ် နီၢ်ဘီၣ်သိၣ်သူန့ၣ်တဲအီၤတမ့ၢ်ဘၣ်, ဒ်သိး မုၢ်ဂၤသ့ၣ်ဖိဒိၣ်သ့ၣ်ကၢ်လံၤသ့ၣ်ဧၢ, တဲဒီးမ့ၢ်ဘၣ်ဃးလၢလၢသံလၢပှဲၤဒဲး, ဟဲဘူၣ်တကိးဟဲဘါတကိး ဟဲမံဘၣ်တကိးဃုာ်ဒီးယၤလၢတရီပူၤအံၤ, ဟဲဟံးန့ၢ်က့ၤတၢ်ဘူၣ်ချံ ဟဲဟံးန့ၢ်က့ၤတၢ်ဘါချံ, ပဝဲဒၣ် လဲၤပူၤကွံာ်လၢညါဒီး ပတၢ်ဒဲးတိာ်ပတၢ်ဒဲးဘးဒုးအါဒိၣ်မး အၢဒီးအၢဒီး တနီၤနီၤကတဲတၢ်မ့ၢ်ဝဲနီၤ, ဘၣ်ဃးလၢနီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤဒီး ပှၤဒီပုၢ်ဝဲၢ်ခံဂၤဒီး လၢညါခီၣ်ထံးခါဒီး ကဲဝဲဒၣ်ပှၤအၢမ့ၢ်က့ၤ, တနၢ်မ့ၢ်က့ၤဒီးတမ့ၢ်လၢပှၤအၢဒိၣ်ဒိၣ်ဘၣ် ကမ့ၢ်တမၤဘၣ်န့ၣ် ဝဲတမၤပှၤက့ၤဘၣ် တဲဝဲဒၣ်. တဘျီညါခဲဒီး တုၤဒီးလၢ သ့ၣ်ခိၣ်ဖးသးဟ့တအိၣ်လၢၤဘၣ်ဘျီဒီး အဝဲသုဝဲဒီပုၢ်ဝဲၢ်ခံဂၤအံၤ လဲၤဃုန့ၢ်က့ၤတၢ်ဘူၣ်ချံတၢ်ဘါချံဘျီဒီး ဟဲက့ၤကတဲာ်ဟဲက့ၤကတီၤထီၣ်က့ၤတၢ်ဘူၣ်လီၢ်တၢ်ဘါလီၢ်လီၤဒီး ပဘၣ်မၤက့ၤဒီးအီၤလီၤ. ပတမၤဒီးအီၤဘၣ်ဒီး ပဝဲဒီး ဒ်ယံာ်ထီၣ်ဒီးတၢ်ဒဲးဘးမနုၤဒ်ကအါထီၣ်လီၤ. ပမ့ၢ်မၤယဲဒီးခိၣ်ဒီးဝၣ်လဲၤထီၣ်ဖီထံဒီးတ့ထီၣ် တၢ်အိၣ်ဘှံးလီၢ်တၢ်အိၣ်သးလီၢ်တၢ် မုၢ် မ့ၢ်ဘၣ်လၢ လါသံလါပှဲၤတၢ် ပကဘါခိၣ်ပကဘါဝၣ်ဒီး ပတၢ်ဘူၣ်ချံပတၢ်ဘါချံဒီးကဂ့ၤထီၣ်ဝဲ, ဒီးပတၢ်ဒဲးဘးသ့ၣ်ဒီးကလီၤစှၤဝဲ, ပမ့ၢ်မၤတၢ်ဂ့ၤဘၣ်ဒီး ပဝဲဒုးတၢ်ဒဲးဘးဒီးပတယာ်ဘၣ်ဘၣ်. တနီၤနီၤဒူဖိတဝီဖိတဲ မ့ၢ်က့ၤနၤနီၤ, ပမ့ၢ်တမၤဘၣ်ဒီးတၢ်ဒဲးဘးတပှၤဒီးဘၣ်ဒီးအါထီၣ်အါထီၣ်လီၤ. တဘျီန့ၣ်တၢ် မ့ၢ်ဘၣ်ဃးဒီးလၢလါသံလါပှဲၤန့ၣ် ပှၤဒူဖိဝဲတဝီဖိန့ၣ် ဟဲထီၣ်ဝဲဒၣ်ကိးဒူၣ်ဒဲးလီၤတဲဝဲ ဟဲထီၣ်မၤဘူၣ်ဟဲထီၣ်မၤဘါန့ၣ် ထၢၣ်ဒၢလီၤမိၢ်ဒ်န့ၣ် တဲဝဲဒၣ်, ဒ်သိးပှၤသးပှၢ်လၢညါတခ့န့ၣ် ဘၣ်ဒီးတဲပျးဝဲ, အိၣ်ဒီးတမၤထးဘူၣ်ဃိၣ်မနုၤကသ့ဒီး အိၣ်ပူၤဂၤပူၤဂၤန့ၣ်က့ၤနီၤ, အဝဲသိၣ်ဝဲဒၣ်အဖိလံၤန့ၣ် မၤလိယုာ်ဝဲဒၣ်အဖိလံၤလၢ မၤထးဘူၣ်ဃိၣ်မတၤနီၤ မၤထးဘူၣ်ဃိၣ်ထၢၣ်ဒၢလီၤမိၢ်, ဘၣ်ဃးလၢ အဝဲန့ၣ်ဒုးတမ့ၢ်လၢ အအီၣ်တၢ်သူၣ်အီၣ်တၢ်သးဘၣ်နီၤ, ဝဲအီၣ်က့ၤဝဲဒၣ်သဲးသးလီၤ ဒီပုၢ်ဝဲၢ်ခံဂၤန့ၣ်နီၤ. ဘျီညါခဲန့ၣ် အိၣ်ဝဲဒၣ်န့ၣ် အိၣ်ဝဲခါသံလၢ်, အိၣ်ဒီးခါသံလၢ် အိၣ်ဒီးနၢ်ဖဲန့ၣ်နီၤ, ဒ်သိးအ့ၣ်သ့ၣ်ဟ့ၣ်လီၤဝဲဒၣ်ဖဲနၢ်န့ၣ်တဂၤတဘိနီၤ, ဖဲသံလၢ်န့ၣ်တဂၤတဘိလီၤဒ်သိး ဒီပုၢ်ဝဲၢ်ခံဂၤန့ၣ် မုၢ်တနံၤနံၤဒီးစဲးတယါ, မုၢ်ခံနံၤနံၤဒီးစဲးတယါလီၤတၢ်, ပှၤဒူဖိတဝီဖိန့ၣ်သ့ၣ်ညါဝဲဒၣ်လၢ ပှၤဒီပုၢ်ဝဲၢ်ခံဂၤဒီးတဃ့တဟးလၢၤဘၣ်, အိၣ်ဒီးမၤတၢ်ဘူၣ်လီၤဒီး ပှၤဟဲဆှၢန့ၢ်ဝဲဒၣ်အမ့ၤဖိထံဖိလံနီၤ, ပှၤဟဲဆှၢန့ၢ်အမ့ၤဖိထံဖိဒၣ်န့ၣ် ပှၤလိၤလိၤလၢအဂီၢ်န့ၣ် အဝဲပာ်ထီၣ်ဝဲဒၣ်မ့ၤခိၣ်မ့ၤနၢ်ကကနးနးနီၤ, ပာ်ထီၣ်မ့ၤခိၣ်မ့ၤနၢ်ဝံၤမးန့ၣ် အဝဲမၢဝဲဒၣ်ပှၤဒူဖိတဝီဖိအီၣ်တကိးအီတကိးက့ၤနီၤ. ဘျီညါခဲန့ၣ် ပှၤဒူဖိတဝီဖိန့ၣ် အီၣ်တကိးအီတကိးက့ၤလီၤနီၤ, အီၣ်တကိးအီတကိး အိၣ်တကိးအီတကိးက့ၤဖဲန့ၣ် ဘျီညါခဲန့ၣ် ဟဲက့ၤတ့ဝဲဒၣ် ဟဲက့ၤဆီလီၤဝဲဒၣ်တဝီဖဲန့ၣ်တဖျၢၣ်ဒီးတဲဝဲဒၣ် ဘၣ်ဃးဒီးလၢဖါတံၢ်ဖျဲၣ်ချ့တဝီန့ၣ် ပှၤကညီန့ၣ်လီၤစှၤလီၤနီၤ, ပှၤဟဲက့ၤအိၣ်ဝဲဒၣ်လၢ နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤ အတ့ထီၣ်ဝဲဒၣ်ဃိၣ်မိၢ်ဒီးဃိၣ်ပၤန့ၣ်နီၤ, တုၤမ့ၢ်လၢဟဲက့ၤတ့ထီၣ်ဃိၣ်န့ၣ်လီၤဒ်တၢ် ပှၤဒူဖိတဝီဖိဟဲက့ၤလူၤပျးဝဲအီၤန့ၣ်နီၤ, မ့မ့ၢ်ဒီးလၢပှၤ 15 ဒၢးဂီၤဒီး ဟးက့ၤပၠီဃီၤဝဲဒၣ်လၢနီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤအဃိၣ်န့ၣ်နီၤ. ဘျီန့ၣ် ဟဲက့ၤအိၣ်ဖှိၣ် ဟဲက့ၤအိၣ်ရိဘျီဒီးမၤတၢ်ဘူၣ်မၤတၢ်ဘါန့ၣ် တနံၤဘၣ်တနံၤ, တနံၤဘၣ်တနံၤန့ၣ် sorry နီၤ, အပှၤမ့ၢ်တဲဒီးတၢ်ကိးတၢ်ဆဲးန့ၣ် တမုာ်ဘၣ်ယၤနီတစဲးဘၣ်, sorry နီၤ. မ့ၢ်ဘၣ်လၢအီၣ်မ့ၤအီထံသ့ၣ်ဒီး တမုာ်ယဲဘၣ်တၢ်ကိးတၢ်ဆဲးအီၤနီၤ, ပှၤကနၣ်တၢ်ဖိသ့ၣ်ဒီး ထးခိၣ်ကလီၤဘျါယဲနီၤ, မ့ၢ်ဘၣ်လၢအီၣ်မ့ၤအီထံ ကီဒုးဝံသးစူၤနီၤ. ဝဲမၤတၢ်ဘူၣ်န့ၣ်တၢ်, မၤတၢ်ဘူၣ်န့ၣ် ပှၤသ့ၣ်ညါအါထီၣ်အါထီၣ်န့ၣ် ပှၤဟဲလူၤအီၤကဲလီၤနၤ သ့ၣ်ညါခဲန့ၣ် ပှၤဟဲလူၤအီၤတၢ်, တနီၤနီၤတဲ နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤလၢညါခါန့ၣ် ပှၤမၤနၢၤပှၤအီၣ်ဃီၣ် မၤနၢၤကဒါပှၤလီၤဒ်တၢ်, မၤနၢၤတၢ်န့ၣ်ဘျီဒီး အဝဲသးအိၣ်က့ၤလၢတၢ်ဘူၣ်တၢ်ဘါ, ဘျီညါခဲန့ၣ်တၢ် ပှၤဟဲမၤဘူၣ်ပှၤဟဲမၤဘါအံၤမးနၤ, ပှၤဟဲမၤဘူၣ်ပှၤဟဲမၤဘါသး, ပှၤဟဲမၤဘူၣ်လီၤဘုဘ့ၣ်ဘုသး, ပှၤဟဲမၤဘူၣ်လီၤကျိၣ်ဖိစ့ဖိ, ကျိၣ်ဖိစ့ဖိဒီး တၢ်ဆၢကတီၢ်ဖဲန့ၣ်အခါဒီး တမ့ၢ်လၢကျိၣ်ဖိစ့ဖိဒီးအိၣ်အါဒံးဘၣ်တဲဝဲဒၣ်, အိၣ်နာ်က့ဒီးအိၣ်စှၤ, အိၣ်စှၤန့ၣ်စ့ဒီး ပှဲၤတၢ်န့ၢ်ဒိၣ်ယဲလီၤနီၤ. ပှၤဟဲကးက့ၤအါထီၣ် အါထီၣ်အါထီၣ် ပှၤဘၣ်ဃးလၢ ယံာ်ထီၣ်ယံာ်ထီၣ်လီၤဒီး ဒ်သိးဒီးဖါတံၢ်ဖျဲၣ်ချ့သဝီ, ဖါတံၢ်ဖျဲၣ်ချ့သဝီန့ၣ် တဲတအိၣ်လၢနီတဂၤယဲဘၣ်နီၤ, ဟဲက့ၤအိၣ်ဖှိၣ်ဝဲဒၣ်လၢ နီၢ်ဘီၣ်သိၣ်သူဒီးကၠီဘီၣ်သိၣ်ဂီၤအိၣ်န့ၣ်လၢနီၤ. ဘျီညါခဲန့ၣ် တုၤမ့ၢ်လၢပှၤဟဲက့ၤလၢာ်လီၤဒုးတၢ်, အဝဲတ့ဃိၣ်န့ၣ်ဒိၣ်ထီၣ်, မၤဒိၣ်ထီၣ်သရီသ့ၣ်ဒိၣ်ထီၣ်ဒီးဒိၣ်ထီၣ်ယလီၤနီၤ. ဒိၣ်ထီၣ်ဒိၣ်ထီၣ်လီၤဒုးတၢ်, ဘၣ်ဃးလၢပှၤဒူဖိတဝီဖိန့ၣ် ဟဲက့ၤအိၣ်ဖှိၣ်ရိဖှိၣ်လီၤဒုး, ဟဲက့ၤအိၣ်ဝဲဒၣ်ဒီးနီၢ်ဘီၣ်သိၣ်သူ, နီၢ်ဘီၣ်သိၣ်သူဒီးကၠီဘီသိၣ်ဂီၤန့ၣ် တဲဝဲဒၣ် ဟဲက့ၤအိၣ်ဘူၣ်သကိးဘါသကိးဝံၤဘျီဒုး ထိၣ်ဖိနိလံၤန့ၣ်ထီၣ်ကတၢၢ်ဝဲန့ၣ်လီၤနီၤ. ဘၣ်ဃးလီၤဒီး နီၢ်ဘီၣ်သိၣ်သူဒီးကၠီဘီသိၣ်ဂီၤဒီး ပှၤဒူဖိတဝီဖိဟဲက့ၤဘူၣ်သကိး ဟဲက့ၤဘါသကိးဘျီဒုး ကတၢၢ်ဝဲဒၣ်ဖဲန့ၣ်လီၤနီၤ. ဘၣ်ဃးဒီးနီၢ်ဘီၣ်သိၣ်သူဒီးကၠီဘီသိၣ်ဂီၤအဂ့ၢ်ကျိၤဒုး ကတၢၢ်ဝဲဒၣ်ဖဲလီၤနီၤ. တမူသ့ၣ်သကိးသ့ၣ် ဖိဒိၣ်သ့ၣ် ကၢ်လံၤသ့ၣ်ဧၢ, မုၢ်ဂၤသ့ၣ်ဖါတံၢ်သ့ၣ်နီၤ, ဖုခ့ယုၢ်ဒုးဘၣ်ဃးလၢ တဲတၢ်လၢပျၢၤလီၤဒုး မ့ၢ်ကမူးမ့ၢ်ကမၣ်လီၤဒူလီၤတဲာ်မ့ၢ်အိၣ်စ့ၢ်ကီးဒုး ဝံသးစူၤပျၢ်န့ၢ်ဖုခ့ယုၢ်တၢ်ကမူးတၢ်ကမၣ်က့နီၤ. ဒီးပတဲနာ်က့ဒုး အိၣ်ဒီးတၢ်တဲဒုးအိၣ်ဒီးလီၤလူလီၤတဲာ်ယလီၤနီၤ. ပတဲအထံၣ်ဒီးအိၣ်ဒီးလီၤတူၢ်လီၤတဲာ်, တဲအထံၣ်ဒီးအိၣ်ဒီးကမူးအိၣ်ဒီးကမၣ်ယလီၤနီၤ. သနာ်က့ဒုး ပသ့နာ်က့ဒုး ပတဘၣ်ခဲလၢာ်ဘၣ်, ဘၣ်နာ်က့ဒုးတသ့ခဲလၢာ်ယဘၣ်နီၤ. ပှၤကညီန့ၣ် တပူၤဒီးတၢ်ကမၣ်ဘၣ်နီၤ. ဒီးဖုခ့ယုၢ်မၢလီၤကိးထီသုကန့ၣ်လီၤနီၤ. နသုမ့ၢ်ကနၣ်ဒီးကိးလဲၣ် သးပ့ၤနီၣ်ကိးလဲၣ်ကိးဆါလိာ်သးတဂ့ၤနီၤ. နသုပူၤဒုၣ်ပူၤဒါ နသုမၤန့ၢ်အီၣ်ကဲ, နသုပှဲၤဒီးတၢ်အိၣ်ဆူၣ်တၢ်အိၣ်ချ့ ပှဲၤဒီးတၢ်အီၣ်ကုၢ်အီၣ်ပှဲၤ, ဒီးနသုကပူၤဖျဲးဒီးတၢ်ခိၣ်စူၤတၢ်ခိၣ်ဆဲး ဒီးတၢ်ဆူးတၢ်ဆါတဘၢတကွီၢ်, နသုဂ့ၤဒံးဘၣ်ဖိကိးဒံးနီၢ်ဂၤဒဲးလီၤနီၤ. တၢ်ဘျုးလီၤ. ဘၣ်ဃးဒီးလၢအကတၢၢ်တဆဲးဒုး ပှၤဖုၣ်ဝဲဒၣ်ဒီးဖုၣ်ဝဲဒၣ်တကဲးနီၤ. ဖုၣ်သနာ်က့ဒုးမၤတဘၣ်ဘၣ်နီၤ. မ့ၢ်တဲဒီးလၢသီတဖျၢၣ်ဒီးကထီဒီးတလၢလီၤနီၤ. အိၣ်ဝဲဒၣ်ဒီးဖုၣ်ဖျၢၣ်ဖျၢၣ်ယသုနီၤ မၤဘၣ်ဘၣ်နီၤ တမူကိးသ့ၣ်နီၤ.